လၢအနးအဆါဒိၣ်မးမ့ၢ်နီၤ. အဝဲဒၣ် ကစၢ်ယ့ၣ်ၡူးခရံာ်ဟဲဒီးဆီၣ်လီၤသးလီၤ. ဘၣ်ဆၣ်ဒီး အဝဲဒၣ် လၢတနံၤညါအံၤ ယတၢ်သံကွၢ်ဝဲအံၤန့ၣ် အဝဲဒၣ်တၢ်စံးဆၢ ဖံလံးပံးအဆၢဒိၣ် 2 အဆၢဖိ 7 တုၤလၢ 8 မ့ၢ်နီၤ. အဝဲ အဝဲဒၣ်ပကဖးသကိးဒီးပကလဲၤသကိးမ့ၢ်နီၤ. အဝဲဒၣ်ဖံလံးပံးအဆၢဒိၣ် 2 အဆၢဖိ 7 တုၤလၢ 8 နီၤ. ဘၣ်ဆၣ်ဒီးညိကွံာ်အလၤကပီၤ, ဒီးလိၣ်ထီၣ်အသးလၢပှၤကညီ, ဒီးဒိးန့ၢ်ကုၢ်အက့ၢ်အဂီၤလီၤ. ဒီးဘၣ်တၢ်ထံၣ်န့ၢ်အီၤလၢ အက့ၢ်အဂီၤဒ်ပှၤကညီအသိးသတးဒီး ဆီၣ်လီၤအသးဒီး စူၢ်ဝဲတုၤအဒိးသံအသးအခိၣ်တလိၤ, တုၤအဒိးသံအသးလၢထိၣ်စညါအလိၤလီၤ. ဖဲန့ၣ်နကထံၣ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲ ညိကွံာ်အလၤကပီၤ, ညိကွံာ်တၢ်အိၣ်လၢမူခိၣ်သ့ၣ်တဖၣ်န့ၣ် တဘၣ်ဃးဒီးနီတမံၤလၢၤဘၣ်. မ့မ့ၢ်တခီ ဟဲလၢဟီၣ်ခိၣ်ဒီး ဟဲဟံးန့ၢ်ကွံာ်ဝဲဒၣ် ကုၢ်အက့ၢ်အဂီၤ ဒီး စူၢ်ဝဲပၢ်ကလုၢ်မ့ၢ်နီၤ, ဒိကနၣ်ဝဲဒၣ်ကစၢ်ယွၤအကလုၢ်ခဲလၢာ်ခဲဆ့ ဒီးဘၣ်ဟဲလၢဟီၣ်ခိၣ်အံၤလီၤ. ဒီးအဃိသတးန့ၣ် အတၢ်ဟဲ အမ့ၢ်ဝဲန့ၣ် ဘၣ်မနုၤဃိလဲၣ်န့ၣ် ခီဖျိလၢတၢ်ဒဲးဘးစးထီၣ်သးလီၤ. ဒီးတၢ်ဒဲးဘးစးထီၣ်သးအဆၢကတီၢ်ဖဲလဲၣ်. တၢ်ဒဲးဘးစးထီၣ်သးန့ၣ် ပကထံၣ်ဘၣ်ဝဲဒၣ်လၢ 1 မိၤၡ့နီၤ, Genesis chapter 3 အဆၢဖိ 1 တုၤလၢ 11 န့ၣ် နကထံၣ်ဘၣ်ဝဲဒၣ်ဝဲန့ၣ် တၢ်ဒဲးဘးဟဲနုာ်လီၤဖဲန့ၣ်လီၤ. ဒီးတၢ်ဒဲးဘးဝဲန့ၣ် အဝဲဟဲကဲထီၣ်သးဒ်လဲၣ်နီၤ, အဝဲဒၣ် ဆိကမိၣ်ဒီးပဝဲကိးဂၤဒဲးပသ့ၣ်ညါလီၤ. အဝဲ စးထီၣ်သးလၢ တၢ်လ့ပစီ ဝဲဒၣ် လၢဂုၢ်တဘိ, တၢ်လၢအဝဲဒၣ်မုၣ်ကီၤလံၢ်န့ၣ် အသူဝဲဒၣ်ဆၣ်ဖိကီၢ်ဖိလၢအဖျဲး, သူဝဲဒၣ်တၢ်လၢအဖျဲးနီၤ, ဒီးလၢဂုၢ်န့ၣ် အဝဲဆၣ်ဖိကီၢ်ဖိလၢဂုၢ်တကလုာ်န့ၣ် crocodile ပာ်ဖျါဝဲဒၣ်လၢ မ့ၢ်ဆၣ်ဖိကီၢ်ဖိလၢအဖျဲး ဒီးအကူၣ်တၢ်သ့, အဃိသတးန့ၣ် မုၣ်ကီၤလံၢ်သူဝဲဒၣ်ပှၤတဂၤအံၤ လၢကဟဲလ့ပစီဝဲဒၣ်ကစၢ်ယွၤအဖိ လၢအအိၣ်ဝဲဒၣ်လၢ ဟံၣ်ဒ့တၤသၣ်လီၢ်ဝဲန့ၣ်, ဒီးမုၣ်ကီၤလံၢ်ဟဲဒီး ပကတဲလၢအဖုၣ်လီၤနီၤ တၢ်တခါဒီး အဝဲမုၣ်ကီၤလံၢ်ဟဲဒီး ဟဲတဲဝဲဒၣ် ပိာ်မုၣ်တဂၤ နီၢ်အံၤလၢ ကစၢ်ယွၤမၤလိာ်သုလၢသ့ၣ်တဖုၣ် သုအီၣ်ဘၣ်မ့ၢ်အမံၤဧါ, အဝဲဒၣ်သုအီၣ်စၢ်ကွၢ်နီၤ, သုမ့ၢ်အီၣ်န့ၣ် သုကလီၤဂာ်ဒီးအီၤ, သုကသ့ၣ်ညါတၢ်လုၢ်ဒီးတၢ်အၢ, ဖဲန့ၣ် နီၢ်အံၤအုးန့ၣ် အဝဲကွၢ်ဒီးသ့ၣ်ဝဲန့ၣ် သ့ၣ်သၣ်ဝဲန့ၣ် လီၤအီၣ်စ့ၢ်ကီးလီၤ. ဒီးဖဲန့ၣ် အဝဲအီၣ်ဝဲဒီး အဝဲအီၣ်တဂၤန့ၣ်တမ့ၢ်ဘၣ်နီၤ, အဝဲဒုးအီၣ်ဒံးအဝၤဒံးနီၤ, ကိးဃုာ်ဒီးအဝၤနီၤ, ဆိကမိၣ် အိၣ်တပူၤဃီဒီးကိး နအီၣ်စၢ်ကွၢ်, ဒ်သိးမုၢ်မဆါတနံၤ ပကတဲလၢ နအီၣ်စၢ်ကွၢ်, တၢ်အဲၣ်ဧါသးဘိဧါ ယမ့ၢ်နီၤ, ဘျီဒီးလၢခံဒီး ပိာ်ခွါတဂၤန့ၣ် အီၣ်ဝဲ, အီၣ်ဘျီဒီး စးထီၣ်ဖဲန့ၣ် တၢ်ဒဲးဘးနုာ်လီၤဖဲန့ၣ်လီၤ. အဃိသတးန့ၣ် တၢ်ဒဲးဘးသၢမံၤလၢယအဲၣ်ဒိးတဲပၠးနၤလၢတနံၤညါအံၤ ဒီးပထုးထီၣ်က့ၤဖဲ 1 မိၤၡ့အပူၤန့ၣ်လီၤ. 1 မိၤၡ့ဆၢဒိၣ် 3 ဝဲန့ၣ်အပူၤလီၤ. ဒီးတၢ်ဒဲးဘးတၢတၢတမံၤန့ၣ် တၢ်လီၤဖးဒီးကစၢ်ယွၤ, ဖဲန့ၣ်နကထံၣ်ဘၣ်ဝဲဒၣ်လၢ 1 မိၤၡ့ဆၢဒိၣ် 3:14 တုၤလၢ 17 န့ၣ် တၢ်လီၤဖးဒီးကစၢ်ယွၤဒ်လဲၣ်န့ၣ်လီၤ. စးထီၣ်လၢအဝဲသ့ၣ်အီၣ်တၢ်သၣ်ဝံၤန့ၣ် ထံၣ်လီၤက့ၤသးလၢ အဝဲဒၣ်အိၣ်ဘ့ၣ်ဆ့, အဝဲဒၣ်အိၣ်ဘ့ၣ်ဆ့အဃိသတးန့ၣ် မဲာ်ဆှးဒီးပျံၤတၢ်, အဃိသတးန့ၣ် ထံၣ်လိာ်သးဒီးကစၢ်ယွၤတဘူၣ်လၢၤဘၣ်. အဃိသတးန့ၣ် ကဲထီၣ်က့ၤဝဲဒၣ် တၢ်လီၤဖးဒီးကစၢ်ယွၤဖဲန့ၣ်ဒီး ပနီၢ်သးယံၤကွံာ်ဒီးကစၢ်ယွၤ, ပနီၢ်ခိယံၤကွံာ်ဒီးကစၢ်ယွၤ, အဃိသတးန့ၣ် တၢ်ဒဲးဘးတၢတၢတမံၤလီၤ. ဒီးတၢ်ဒဲးဘးခံမံၤတမံၤလီၤ. ဝဲန့ၣ်တၢ်ဆိၣ်အၢဒီးတၢ်ဟးဂူာ်ဟးဂီၤအကျဲလီၤ. ဝဲန့ၣ်ထံၣ်ဘၣ်ဝဲဒၣ် အဝဲဒၣ် sorry နီၤ ဖဲမုၢ်ကီၢ်န့ၣ် အဝဲဒၣ် 1 မိၤၡ့ဆၢဒိၣ် 3 ဆၢဖိ 8 တုၤလၢ 10 မ့ၢ်နီၤ. ခဲခဲန့ၣ် 14 တုၤလၢ 17 ဝဲန့ၣ် နကထံၣ်ဘၣ်ဝဲဒၣ်လၢ ကစၢ်ယွၤစိာ်ဃီၣ်တၢ်, ကစၢ်ယွၤ အဝဲစိာ်ဃီၣ်ဝဲဒၣ်ဂုၢ်ခီဖျိလၢ နၤအံၤ နမၤတၢ်ဒ်အံၤ, နမၤတၢ်ကမၣ်ကတဲအံၤန့ၣ် နဘၣ်ဆိၣ်အအါကတၢၢ်လီၤလၢ နဘၣ်ဆိၣ်အနးကတၢၢ်လီၤလၢ ဒီး မ့မ့ၢ်လၢပိာ်မုၣ်ဟီဒီး ခီဖျိလၢ အဝဲ နကထံၣ်ဘၣ်စ့ၢ်ကီး ဖဲ 15 န့ၣ်နီၤ, အဝဲဒၣ်ကစၢ်ယွၤတဲဝဲဒၣ်ဂုၢ်တဘိန့ၣ်နီၤ, ဒီးယကဒုးထီဒါလိာ်နသးဒီးပိာ်မုၣ်, ဒီးနချံနသၣ်ဒီးပိာ်မုၣ်အချံသၣ်န့ၣ်လီၤ. ဒီးပိာ်မုၣ်အချံသၣ်ဝဲန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. ဝဲန့ၣ်ကစၢ်ယွၤစံၣ်ညီၣ်တၢ်ခီခီ, ကစၢ်ယွၤဟ့ၣ်ဝဲဒၣ်တၢ်အုၣ်က့ၤခီၣ်က့ၤခီခီနီၤ. ဝဲန့ၣ် ကစၢ်ယွၤ ကစၢ်ယ့ၣ်ၡူးခရံာ်အတၢ်ဟဲလၢ ဖဲလၢတၢ်ဟဲဝဲန့ၣ် အစၢဖျါထီၣ်တစဲးဖိ လၢကထီဒါဝဲဒၣ်ပိာ်မုၣ်အချံ, ကထီဒါလီၤသးဒီးအဝဲဒၣ်မုၣ်ကီၤလံၢ်ဝဲအံၤနီၤ, အစၢဖျါထီၣ်တစဲးဖိလံ. ဒီးနမ့ၢ်ကွၢ်ဆူမဲာ်ညါန့ၣ် ပိာ်မုၣ်နီၤ ကဘၣ်ဒၢထီၣ်ဒီးကဘၣ်ဆံးဆၣ်န့ၢ်အဖိ, ဒီးဆူမဲာ်ညါပိာ်ခွါခီဖျိလၢ တၢ်ကတိၤတထံၣ်လၢကစၢ်ယွၤတဲအီၤန့ၣ် ဖးဆါညီမးနီၤ, ခီဖျိလၢနဃိန့ၣ် ဟီၣ်ခိၣ်ဘၣ်ဆိၣ်အၢ, အဃိသတးန့ၣ် အဝဲ ကစၢ်ယွၤတဲဝဲဒၣ်စီၤအၤဒၣ်ဝဲန့ၣ်နီၤ, အဝဲတၢ်ကတိၤတထံၣ်လီၤ, ခီဖျိလၢနဃိန့ၣ် ဟီၣ်ခိၣ်ဘၣ်ဆိၣ်အၢနီၤ, ပမ့ၢ်အိၣ်ဘၣ်လၢအလီၢ်နာ်က့ ကဖးဆါညါနီၤ, အဝဲကပီၢ်ယၢ်လီၤသးဃၣ်ဃ့ညါဘၣ်သ့ၣ်သ့ၣ်မးနီၤ. အဃိသတးန့ၣ် စးထီၣ်ဖဲန့ၣ် တၢ်နးတၢ်ဖှီၣ်နီၤ, တၢ်ဟးဂူာ်ဟးဂီၤခဲလၢာ်ဒီး အဝဲပိာ်ခွါနီၤ ကဘၣ်မၤတၢ်ဆူၣ်ဆူၣ်ကဘၣ် ဒ်သိးကအီၣ်ဘၣ်နီၤ, ကဘၣ် အဃိသတးန့ၣ် တဆီတဆီမးနီၤ, ပကတဲသ့ဖဲန့ၣ်နီၤ. ဒီးအဂၤတမံၤအီၤဒ်န့ၣ် သၢမံၤတမံၤနီၤ, ဘၣ်ဃးဒီးမုၣ်ကီၤလံၢ်အတၢ်ဖံးတၢ်မၤနီၤ, တၢ်ဒဲးဘးသၢမံၤတမံၤန့ၣ် အဝဲဒၣ်ပှၤမၤဝဲဒၣ် မုၣ်ကီၤလံၢ်တၢ်ဖံးတၢ်မၤနီၤ. ဖဲယိၤဟၣ်အဆၢဒိၣ် 8 ဆၢဖိ 44 န့ၣ် သုဘၣ်ဃးဒီးသုပၢ်မုၣ်ကီၤလံၢ်, ဖဲဒၣ်သုပၢ်သးန့ၣ်သုမၤအီၤလီၤ. ဖဲန့ၣ် ပှၤဖၤရံၤၡဲဒီးကစၢ်ယ့ၣ်ၡူးခရံာ်နီၤ, ဖၤရံၤၡဲသ့ၣ်တဖၣ်န့ၣ် အသ့ၣ်ညါကစၢ်ယွၤ, ဒီးတဲဝဲဒၣ်လၢအဝဲဒၣ်ဒီး ပနာ်ဝဲဒၣ်ပၢ်စီၤအၤဘြၤဟၣ်လီၤ. ကစၢ်ယ့ၣ်ၡူးခရံာ်တဲအီၤလၢ သုမ့ၢ်နာ်ဝဲဒၣ်သုပၢ်စီၤအၤဘြၤဟၣ်ဒီး သုကအဲၣ်ဝဲဒၣ်ကစၢ်ယွၤ, သုကမၤဒ်သိးအဝဲသ့ၣ်မၤလီၤ. ဘၣ်ဆၣ်ဒီးခဲခဲ သုတမၤဒ်န့ၣ်ဘၣ်နီၤ, သုမၤတၢ်ဒ်သိးသုပၢ်မုၣ်ကီၤလံၢ်လီၤ. ဒ် ဘၣ်ဆၣ်လီၤ သုဘၣ်ဃးဒီးမုၣ်ကီၤလံၢ်အဃိသတးန့ၣ် သုမၤတၢ်ဒ်သိးမုၣ်ကီၤလံၢ်လီၤ. အဃိသတးန့ၣ် အဝဲဒၣ်ပမ့ၢ်ကွၢ်က့ၤခဲလၢာ်ခဲဆ့န့ၣ် တၢ်ဒဲးဘးစးထီၣ်သးလၢအဝဲဒၣ် မုၣ်ကီၤလံၢ်, ဖဲဝဲဒၣ် 3 ယိၤဟၣ်အဆၢဒိၣ် 3 ဆၢဖိ 8 န့ၣ် တဲဝဲဒၣ်လၢအဂ့ၢ်ဒ်အံၤ, မုၣ်ကီၤလံၢ်မၤတၢ်ဒဲးဘးလၢအခီၣ်ထံးလံၤလံၤန့ၣ်လီၤ. ယွၤအဖိခွါအိၣ်ဖျါတ့ၢ်ဝဲလၢတၢ်အံၤအဂ့ၢ် ဒ်သိးကမၤဟးဂီၤကွံာ်မုၣ်ကီၤလံၢ်တၢ်မၤတဖၣ်န့ၣ်လီၤ. အဃိသတးန့ၣ် ကစၢ်ယ့ၣ်ၡူးခရံာ်အတၢ်ဟဲလၢဟီၣ်ခိၣ်တဘျီညါအံၤန့ၣ် ကမ့ၢ်ဝဲဒၣ်လၢ တၢ်ဟဲမၤလီၤပှီၢ်ကွံာ် မုၣ်ကီၤလံၢ်တၢ်ပၢတၢ်ပြး, မုၣ်ကီၤလံၢ်အတၢ်လၢအဘၣ်ဃးဒီးမုၣ်ကီၤလံၢ်သ့ၣ်တဖၣ်မးနီၤ. အဃိသတးန့ၣ် ပကက့ၤဆိကမိၣ်က့ၤဝဲဒၣ်န့ၣ် ပဘၣ်ဃးဒီးတၢ်ဒဲးဘး, ပအိၣ်လၢတၢ်ဒဲးဘးအစုပူၤခဲလၢာ်လံ, တချုးလၢကစၢ်ယ့ၣ်ၡူးခရံာ်ဟဲဒံးဘၣ်န့ၣ်. အဃိသတးန့ၣ် စီၤပီလူးကတဲဝဲဒၣ်ဒ်လဲၣ်, တၢ်ဒဲးဘးဘူးလဲၣ်န့ၣ် မ့ၢ်တၢ်မနုၤလဲၣ်. ဒီးဖဲရိမ့ၤအဆၢဒိၣ် 6 ဆၢဖိ 23 န့ၣ် နကထံၣ်ဘၣ်ဝဲဒၣ်လၢ တၢ်ဒဲးဘးဘူးလဲၣ်န့ၣ် မ့ၢ်ဝဲဒၣ် ဒီးပကဖးသကိးဝဲဒၣ် ဖဲအ့းဖ့းစူး ဆၢဖိ 2 တုၤ ပမ့ၢ်ဖးသကိးသ့ မ့ၢ်ဖးသကိးသ့သ့မးနီၤ. အ့းဖ့းစူးစၢ်လၢသရၣ်, ဆၢဒိၣ် 2 နီၤ, ဆၢဖိ 2 တုၤမးနီၤ. အ့းဖ့းစူး ဆၢဒိၣ် 2 ဆၢဖိစၢ်လၢ ဆၢဖိ 2 န့ၣ် တုၤလၢ 7 န့ၣ်, OK, ဆိကမိၣ်ပဖးဘၣ်နာ်က့သ့သ့, နာ်က့ယတဲပျးနၤ ဒီးနဖးဖဲန့ၣ်သ့လီၤနီၤ. အဝဲန့ၣ်ဘၣ်ဃးဒီးဝဲဒၣ် ဝဲန့ၣ်စီၤပီလူးတဲဝဲဒၣ်ပှၤအ့းဖ့းစူးဖိသ့ၣ်တဖၣ်နီၤ. အဃိသတးန့ၣ် အဝဲသ့ၣ်န့ၣ် နမ့ၢ်ဖးန့ၣ် နကထံၣ်ဘၣ်ဝဲဒၣ်နီၤ, ဝဲဒၣ်လၢ အဝဲသ့ၣ်န့ၣ်အိၣ်ဒီး လဲၤတ့ၢ်ဒၣ်ဒ်ပှၤအံၤတဃၣ်ဖိအသိး, အဝဲသ့ၣ်န့ၣ် လဲၤမၤတၢ်ဒ်ပှၤလၢတစူၢ်က့ၤနာ်က့ၤတၢ်ဖိအသိးန့ၣ် အိၣ်ဒီးတၢ်ဖးဖီစိကမီၤလၢ ဒီးဖဲန့ၣ် အဝဲဒၣ် ပကတဲလၢအဖုၣ်န့ၣ် စီၤပီလူး ဟဲက့ၤတဲပျးအဝဲသ့ၣ်နီၤ, အဝဲ ယကစးထီၣ်ဖးဝဲဒၣ်လၢအဆၢဖိ 4 န့ၣ်နီၤ. မ့မ့ၢ်ယွၤလၢအသူၣ်ကညီၤသးကညီၤတၢ် တၢ်ဒိၣ်သးကညီၤတၢ်, မ့မ့ၢ်ယွၤလၢအသူၣ်ကညီၤသးကညီၤတၢ်ဒိၣ်သးကညီၤတၢ်အါန့ၣ် မ့ၢ်အဲၣ်ပှၤကွံပှၤအါကလၢၤအဃိဒီး, ပှၤလၢအသံလၢတၢ်ကမၣ်ပူၤဝဲဒၣ်အံၤ, မၤမူထီၣ်ပူၤဃုာ်ပှၤဒီးသုးလီၤ. သုတုၤလၢတၢ်အုၣ်က့ၤခီၣ်က့ၤလၢတၢ်ဘျုးတၢ်ဖှိၣ်, ဒီးတၢ်မၤဂဲၤဆၢထၢၣ်ဃုာ်ပှၤဒီး ဒုးဆ့ၣ်နီၤဃုာ်ပှၤလၢမူခိၣ်လီၢ်တဖၣ်ပူၤလၢယ့ၣ်ၡူးခရံာ်အပူၤ, ဒ်သိးအကဒုးနဲၣ်အဘျုး အဘျုးဖုတီၤ အဘျုးဒိၣ်အဖှိၣ်အါလၢ ခဲကိာ်အသုးသ့ၣ်တဖၣ်လၢ အမၤဂ့ၤပှၤလၢယ့ၣ်ၡူးခရံာ်အပူၤလီၤ. ဖဲန့ၣ် ထံၣ်ဘၣ်လၢ ယ့ၣ်ၡူးခရံာ် through Christ ကမ့ၢ်ဝဲဒၣ် ခီဖျိကစၢ်ယ့ၣ်ၡူးခရံာ် အဝဲန့ၣ် ပတၢ်ဒဲးဘးသ့ၣ်တဖၣ်န့ၣ် ကမူထီၣ်က့ၤ, ဒီးလၢကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိသတးန့ၣ် ပကအိၣ်ဘၣ်ဒီး ဆ့ၣ်နီၤဃုာ်ဘၣ်ဒီး ကစၢ်ယ့ၣ်ၡူးခရံာ်ဖဲန့ၣ်လီၤ. အဃိသတးန့ၣ် အဝဲ ခီဖျိလၢတၢ်ဒဲးဘးလၢအခီၣ်ထံးလံၤလံၤအဃိန့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ် တၢ်ကီတၢ်ခဲ တၢ်ကိၢ်တၢ်ဂီၤ, ဒီးပကဘၣ်အိၣ်လီၤဖးဒီးကစၢ်ယွၤ, ဘၣ်ဆၣ်ဒီးခီဖျိလၢကစၢ်ယ့ၣ်ၡူးခရံာ်အဃိသတးန့ၣ် ပကက့ၤအိၣ်ဘၣ်က့ၤဒီး ကစၢ်ယွၤန့ၣ်လီၤ. ဒီးအဂၤတမံၤန့ၣ် တၢ်သံကွၢ်အဂၤတထံၣ်န့ၣ် ကစၢ်ခရံာ်ဟဲမၤမနုၤလၢဟီၣ်ခိၣ်အံၤလဲၣ်. ကစၢ်ယ့ၣ်ၡူးခရံာ်အဟဲမၤတၢ်မနုၤသ့ၣ်တဖၣ်လဲၣ်. ဒီးဘၣ်မနုၤအဃိလၢကစၢ်ယ့ၣ်ၡူးခရံာ်ဟဲလီၤန့ၣ် ခီဖျိလၢပတၢ်ဒဲးဘးစးထီၣ်, ဒီးခဲခဲအံၤဒ်န့ၣ် ကစၢ်ခရံာ်ဟဲမၤတၢ်မနုၤလၢဟီၣ်ခိၣ်လဲၣ်. ဒီးပကထံၣ်ဘၣ်ဝဲဒၣ် ဖးသကိးဘၣ်ဖဲ 1 ယိၤဟၣ် အဆၢဒိၣ် 3 အဆၢဖိ 8 တဂၤနီၤ. ဖဲပှၤလၢပဖးဝံၤဝီၢ်လံ. 1 ယိၤဟၣ် အဆၢဒိၣ် 3 အဆၢဖိ 8 န့ၣ် ဖဲမုၢ်ကီးပဖး ဖးဝဲဒၣ် ဝဲန့ၣ် ကစၢ်ယ့ၣ်ၡူးခရံာ်ကဟဲဝဲဒၣ် လၢကမၤလီၤပှီၢ်ဝဲဒၣ်မုၣ်ကီၤလံၢ် တၢ်ပြၢတၢ်ပြးလီၤ. ဒီးဖဲယိၤဟၣ်အဆၢဒိၣ် 14 အဆၢဖိ 1 တုၤလၢ 6 နီၤ. အဆၢဒိၣ် 14 အဆၢဖိ 1 တုၤလၢ 6 န့ၣ်ဝဲန့ၣ် ကစၢ်ယ့ၣ်ၡူးခရံာ်အဝဲအၢၣ်လီၤတၢ်ဒီးပျဲၢ်မ့ၢ်နီၤ. ဖဲန့ၣ် အဝဲဒၣ်တဲဝဲဒၣ်လၢ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤ, ဒီးစူၢ်က့ၤနာ်က့ၤယွၤစ့ၢ်ကီးတက့ၢ်. ဒီးတၢ်လီၢ်လၢယပၢ်အဟံၣ်န့ၣ် အိၣ်အါပူၤလီၤ. မ့တမ့ၢ်ဘၣ်ဒီး ယကစံးဘၣ်တဲဘၣ်သုလီၤ. မ့တမ့ၢ်ဘၣ်ဒီး ယကစံးဘၣ်တဲဘၣ်သုလီၤ. ယကလဲၤကတဲာ်ကတီၤသုလီၢ်တပူၤလီၤ. ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး ယကဟဲက့ၤကဒီးသုသုအိၣ်လီၤ. ဖဲန့ၣ် အဝဲဒၣ် ဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်ဟဲ, ဒီးအဝဲတဲဝဲဒၣ်ပျဲၢ်ဘီၣ်, ဒီးအပျဲၢ်ဘီၣ်လၢအပိာ်ခံမ့ၢ်ဂ့ၤ, ဒီးနၤဒီးယၤလၢပပိာ်ခံမ့ၢ်ဂ့ၤဝဲန့ၣ် ကစၢ်ယ့ၣ်ၡူးခရံာ်အတၢ်အၢၣ်လီၤဒီးပှၤ လၢကကတဲာ်ကတီၤန့ၢ်ပှၤဝဲဒၣ် လီၢ်လၢမူခိၣ်ထး, ဒီးကတဲာ်ကတီၤမ့ၢ်ဂ့ၤန့ၣ် ကဟဲက့ၤလီၤ. ဒီးဖဲန့ၣ်လၢအပျဲၢ်အကျါတဂၤနီၤ စီၤသိမါန့ၣ် ဝဲဒၣ်သံကွၢ်ဝဲဒၣ်သရၣ်ဧၢ, ဝဲဒၣ်ကျဲ, ဝဲဒၣ်တၢ်ခါအံၤ ပနၢ်ပၢၢ်သုလဲၣ်နီၤ ကျဲဝဲန့ၣ်, မ့ၢ်နကျဲၤဆူလဲၣ်, တသ့ၣ်ညါဘၣ်. အဃိသတးန့ၣ် ကစၢ်ယ့ၣ်ၡူးခရံာ်တဲအီၤလၢဝဲဒၣ်, ယဲဒၣ် ဖဲယိၤဟၣ် 14:6 န့ၣ်နီၤ, ကစၢ်ယ့ၣ်ၡူးခရံာ်တဲအီၤလၢ ယဲဒၣ်အံၤယမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ဒီးယၤဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်. အဃိသတးန့ၣ် ကစၢ်ယ့ၣ်ၡူးခရံာ်အတၢ်ဟဲလၢဟီၣ်ခိၣ်န့ၣ် လိၤလိၤလၢကဟဲက့ၤမၤက့ၤဝဲဒၣ် ဟဲက့ၤဒုးစဲဘူးက့ၤပှၤ reconciling နီၤ, reconcile နီၤ, ကဟဲက့ၤမၤဝဲဒၣ်တၢ်ဃူတၢ်ဖိး, ဒီးကဟဲက့ၤဒုးအိၣ်ထီၣ်ဝဲဒၣ်တိၤတဘိ လၢပကလဲၤဝဲဒၣ်ဆူကစၢ်ယွၤအအိၣ်န့ၣ်လီၤ. ပကလဲၤဝဲဒၣ်ဆူ အဝဲဒၣ် ပၢ်အိၣ်န့ၣ်လီၤမ့ၢ်နီၤ. ဒီးပကွၢ်က့ၤအဝဲဒၣ် စီၤပီလူးတဲစ့ၢ်ကီး လၢဟီၣ်ခိၣ်အံၤန့ၣ် မံၤဂုၤဂၤ တအိၣ်ဒီးပှၤနီတမံၤ, မံၤဂုၤဂၤတအိၣ်နီတခါဘၣ်, မ့တမ့ၢ်လၢကစၢ်ယ့ၣ်ၡူးခရံာ်ဘၣ်န့ၣ်လီၤ. ဒီးအဃိသတးန့ၣ် ကျဲဂုၤဂၤလၢကဟ့ၣ်ပှၤတၢ်အုၣ်က့ၤခီၣ်က့ၤန့ၣ် တအိၣ်နီတဘိဘၣ်. ဒီးကျဲထဲတဘိလၢကဟ့ၣ်ပှၤတၢ်အုၣ်က့ၤခီၣ်က့ၤန့ၣ် မ့ၢ်ဒၣ်ပကစၢ်ယ့ၣ်ၡူးခရံာ်တဂၤန့ၣ်လီၤ. ဒီးယိၤဟၣ်အဆၢဒိၣ် 6 အဆၢဖိ 40 န့ၣ် တဲဝဲဒၣ်ဒ်လဲၣ်န့ၣ်, ယိၤဟၣ် 6 ဆၢဖိ 40 န့ၣ် အဂ့ၢ်ဒ်အံၤ, ကယဲၢ်ပှၤလၢအထံၣ်ဖိခွါဒီးစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, ဒ်သိးကန့ၢ်ဘၣ်တၢ်မူထူယိာ်န့ၣ် မ့ၢ်ယပၢ်သးလီၤ. ယကဒုးဂဲၤဆၢထၢၣ်က့ၤအီၤလၢမုၢ်နံၤခံကတၢၢ်လီၤ. အဝဲန့ၣ် ကစၢ်ယွၤဟ့ၣ်ဝဲဒၣ်ပှၤလၢတၢ်မူထူယိာ် လၢအဖိခွါကစၢ်ယ့ၣ်ၡူးခရံာ် ဒီး okay, ဒီးပကဆဲးဆူမဲာ်ညါလီၤ. ဒီးဖဲယိၤဟၣ်ဆၢဒိၣ် 6 ဆၢဖိ 34 တုၤလၢ 35 န့ၣ်ဝဲန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်အၢၣ်လီၤဝဲဒၣ်လၢဘၣ်ဃးဒီး အဝဲဒၣ်ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ကိၣ်မူလီၤ. ကိၣ်မူတၢ်မူ ပကဆိကမိၣ်စးကွၢ်တၢ်မူတခါလၢအမ့ၢ်အိၣ်ဒီးပှၤန့ၣ် အကဖျါဝဲဒၣ်လါဟ့ထီဘိ ဒီးကဖျါဝဲဒၣ်အမုာ်ထီဘိလီၤ. ဘၣ်မနုၤဃိသးလဲၣ်န့ၣ် အဝဲ ပှၤစၤမရံမုၣ်တဂၤလၢအဝဲဒၣ် အဟဲဒၢၣ်ထံန့ၣ်လီၤ. ပိာ်မုၣ်တဂၤလၢအဝဲ အဃုဝဲဒၣ်တၢ်မူလီၤ, လီၤကီဝဲဒၣ်ထံမူ, ဖဲန့ၣ် ပကတဲလၢအဖုၣ်လီၤ. အဝဲဖဲလၢအဘၣ်သဂၢၢ်ဒီးကစၢ်ယ့ၣ်ၡူးခရံာ်အခါန့ၣ် အဝဲန့ၣ် အသးသ့ၣ်တဖၣ်မူထီၣ်က့ၤဒီးအသးသ့ၣ်တဖၣ် ဖျါ ကဆှီထီၣ်က့ၤ, အဝဲကဲထီၣ်က့ၤတၢ်သးခုကစီၣ်တဂၤလီၤ. အဃိသတးန့ၣ် ကစၢ်ယ့ၣ်ၡူးခရံာ် တုၤမ့ၢ်လၢအဝဲဟ့ၣ်ဝဲဒၣ်တၢ်မူလၢ ပှၤတဂၤဂၤအိၣ်န့ၣ် အဝဲန့ၣ် ပမ့ၢ်ထံၣ်လိာ်သးဒီးကစၢ်ယ့ၣ်ၡူးခရံာ်န့ၣ် ပကဲထီၣ်က့ၤဝဲဒၣ် တၢ်သူၣ်ခုသးခုဒီးတၢ်သူၣ်မံသးမုာ်လၢဟီၣ်ခိၣ်အဒိၣ်ကတၢၢ်လီၤ. ဘၣ်မနုၤအဃိလဲၣ်န့ၣ် အဝဲယအဲၣ်ဒိးတဲပျးနၤလၢ ယဲယအိၣ်ဒီး ယတၢ်အုၣ်သးထီဘိန့ၣ် အါတက့ၢ်ယမ့ၢ်အိၣ်ဒီး change န့ၣ် ယတဲဝဲဒၣ်မ့ၢ်နီၤ. တၢ်လၢယၤန့ၣ် အဝဲ လၢအပူၤကွံာ်န့ၣ် ယတအိၣ်ဒီးတၢ်သူၣ်မံသးမုာ်ဘၣ်. ဘၣ်မနုၤအဃိသးလဲၣ်န့ၣ် ယၤန့ၣ် ယတအိၣ်ဒီးအဝဲဒၣ်က့ၢ်ဂီၤလၢအလၢပှဲၤဘၣ်. ဒီး ယတုၤ ဒီးယခီၣ်မ့ၢ်ဂ့ၤ အဝဲ ယဘၣ်ဟးလၢအခီၣ်အသူတခီ, ဒီးဖဲန့ၣ် လၢအပူၤကွံာ်နီၤ အဝဲ တချုးလၢယမၤန့ၢ်ဒံးကစၢ်ယ့ၣ်ၡူးခရံာ်ဘၣ်န့ၣ် အဝဲ အါဘျီန့ၣ် ယအဲၣ်ဒိးမၤကတၢၢ်ကွံာ်တၢ်အိၣ်မူနီၤ. ဘၣ်မနုၤအဃိလဲၣ် ယထံၣ်ဝဲဒၣ်လၢတၢ်အိၣ်မူတခါ အတကဲဘျုးကဲဖှိၣ်ဘၣ်, ယအိၣ်မူနာ်က့အဘျုးတအိၣ်ဘၣ်. ဒီးအဂၤတမံၤန့ၣ် အဝဲဒၣ် ယသးတမံဘၣ်နီၤ. ဖဲလၢယနၢ်ဟူဘၣ်ဝဲဒၣ် သရၣ်တဂၤဂၤနီၤ မ့ၢ်တဲဝဲဒၣ်လၢ ဝဲဒၣ်န့ၣ်ပအိၣ်ဒီး the image of God ဒီး ကစၢ်ယွၤအက့ၢ်အဂီၤလီၤ. ဒီးယက့ၤကွၢ်လီၤက့ၤယက့ၢ်အဂီၤန့ၣ် အဝဲဒၣ် တဲလဲၣ် အတဖျါကဲန့ၣ်ဘၣ်မ့ၢ်နီၤ, တဖျါဒ်သိးပှၤကညီဂၤဘၣ်န့ၣ် အဝဲယသးဘၣ်ဒိနီၤ, ယတူၢ်ဘၣ်တၢ်ခဲအံၤ ယတအိၣ်ဒီးကစၢ်က့ၢ်ဂီၤဘၣ်. ဘၣ်ဆၣ်ဒီးလၢခံန့ၣ် အဝဲဒၣ် ယက့ၤသးမံက့ၤဒ်လဲၣ်နီၤ, ယနၢ်ပၢၢ်က့ၤ အဝဲဒၣ် the spirit နီၤ, ယတအိၣ်ဒီးအဝဲဒၣ် အဝဲန့ၣ်လၢယ spirit န့ၣ် ယလီၤဂာ်ဒီးကစၢ်ယွၤနီၤ, အဝဲဒၣ် ယ image န့ၣ် လီၤဂာ်ဒီးကစၢ်ယွၤ through my spirit နီၤ. အဃိသတးန့ၣ် ဖဲန့ၣ် ယက့ၤသးမံက့ၤ, ဒီးအါန့ၢ်မဲာ်ညါ တုၤမ့ၢ်လၢယမၤန့ၢ်ဝဲဒၣ် ကစၢ်ယ့ၣ်ၡူးခရံာ်တဂၤန့ၣ်လီၤ, ဒ်သိးအဟ့ၣ်ယၤတၢ်မူတခါနီၤ, အဝဲဒၣ် ယသးမံက့ၤ, ဒီး how to say အဝဲ အိၣ်စၢ်လီၤဂာ် ယထံၣ်ဝဲဒၣ်လၢယတၢ်အိၣ်မူန့ၣ် အကဲဘျုးဒံး, ယတထံၣ်လၢအဝဲဒၣ်တကဲဘျုးဘၣ်တမ့ၢ်ဘၣ်နီၤ. အဃိသတးန့ၣ် ယစးထီၣ် ယ involve လၢအဝဲဒၣ်တၢ်သးခုကစီၣ်, ဒီးယစးထီၣ်ဖံးသကိးမၤသကိးတၢ်, ဒီးယစးထီၣ် ယအိၣ်ဒီး ယ friendship သ့ၣ်တဖၣ်နီၤ. အဃိသတးန့ၣ် ယထံၣ်ဝဲဒၣ်လၢ ပတၢ်အိၣ်မူန့ၣ် တုၤန့ၣ်လၢပမ့ၢ်မၤန့ၢ်ဝဲဒၣ် ကစၢ်ယ့ၣ်ၡူးခရံာ်နီၤ, ပမ့ၢ်န့ၢ်ဝဲဒၣ်တၢ်မူတခါလၢကစၢ်ယ့ၣ်ၡူးခရံာ်အပူၤန့ၣ်နီၤ, အဝဲန့ၣ်ကဲထီၣ်ဝဲဒၣ်တၢ်သူၣ်ခုသးခု, ကဲထီၣ်ဝဲဒၣ်တၢ်သူၣ်မံသးမံလီၤက့ၤ, တၢ်သူၣ်မံသးမံလီၤက့ၤပနီၢ်ကစၢ်သးလီၤနီၤ. အဃိသတးန့ၣ် အဝဲဒၣ်ကစၢ်ယ့ၣ်ၡူးခရံာ်တဲစ့ၢ်ကီး အမ့ၢ်ဝဲဒၣ် ကိၣ်မူမ့ၢ်နီၤ, ဖဲ ယိၤဟၣ်အဆၢဒိၣ် 6 အဆၢဖိ 34 တုၤလၢ 35 န့ၣ်နီၤ. ဖဲ 35 န့ၣ် ဖးကဒီးတဝီဒီးနီၤ, ဒီးယ့ၣ်ၡူးစံးဘၣ်အီၤ, ယဲဒၣ်ယမ့ၢ်ကိၣ်မူန့ၣ်လီၤ. ပှၤလၢအဟဲဆူယအိၣ်န့ၣ် တသၣ်ဝံၤဘၣ်သးလၢၤဘၣ်, ဒီးပှၤလၢအစူၢ်က့ၤနာ်က့ၤယၤန့ၣ် တၢ်တသူဘၣ်သးလၢထံလၢၤဘၣ်နီၤ. အဃိသတးန့ၣ် ပဝဲဒၣ်အါဂၤန့ၣ် ပတၢ်သူပသးလၢတၢ်ဂ့ၢ်အါမံၤလီၤ. တဘျီတခီၣ်န့ၣ် ဘၣ်သ့ၣ်သ့ၣ် ပကသူပသးလၢကျိၣ်စ့ဧါ, ပကသူပသးလၢတၢ်လၢအဂၤသ့ၣ်တဖၣ် လၢဟီၣ်ခိၣ်တၢ်ထုးဃၢသ့ၣ်တဖၣ်လီၤ. ဘၣ်ဆၣ်ဒီး ဖဲလၢကစၢ်ယ့ၣ်ၡူးခရံာ်မ့ၢ်မၤပှဲၤဝဲဒၣ်ပသးန့ၣ် တၢ်လၢအဝဲပသးသူသ့ၣ်တဖၣ်န့ၣ် အဝဲဒၣ်ပကဟဲက့ၤမူထီၣ်က့ၤလၢကစၢ်ယွၤ ကစၢ်ယ့ၣ်ၡူးခရံာ်အပူၤ ဒီးကမ့ၢ်တၢ်လၢအဘူးဒိၣ်မးလီၤမ့ၢ်နီၤ. အဝဲဒၣ်ဒီးအဂၤတမံၤန့ၣ် ရိမ့ၤဆၢဒိၣ် 6 ဆၢဖိ 14 နီၤ. အဝဲပမ့ၢ်ထံၣ်န့ၣ် ပဖးစၢကွၢ်တဂၤနၤဝံသးစူၤ ရိမ့ၤဆၢဒိၣ် 6 ဆၢဖိ 14. အဂ့ၢ်ဒ်အံၤ, တၢ်ဒဲးဘးတကဲလၢၤဘၣ်သုကစၢ်ဘၣ်. အဂ့ၢ်ဒ်အံၤ, သုတအိၣ်လၢၤဘၣ်လၢတၢ်သိၣ်တၢ်သီအဖီလာ်ဘၣ်. မ့မ့ၢ်သုအိၣ်လၢတၢ်ဘျုးတၢ်ဖှိၣ်အဖီလာ်လီၤ. ရိမ့ၤဆၢဖးဒိၣ် 6 ဆၢဖိ 14. တၢ်ဘျုးဒိၣ်မးနီၤ. အဝဲန့ၣ် လံာ်စီဆှံတဲဘၣ်ပှၤလၢနီၤ, ပတဘၣ်ထွဲဒီးတၢ်ဒဲးဘးလၢၤဘၣ်, ဒီးပတအိၣ်လၢတၢ်သိၣ်တၢ်သီအဖီလာ်လၢၤဘၣ်. ခီဖျိလၢကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိန့ၣ် အဝဲဒၣ် ပအိၣ်ဘၣ်က့ၤဒီးအီၤလံ. အဝဲန့ၣ် ပတဘၣ်ထွဲဒီးတၢ်သ့ၣ်တဖၣ်လၢၤဘၣ်. အဃိသတးန့ၣ် ကစၢ်ယ့ၣ်ၡူးခရံာ်မၤထူၣ်ဖျဲးထီၣ်က့ၤပှၤလၢ အဝဲဒၣ် တၢ်လၢအဘၣ်ဃးဒီးမုၣ်ကီၤလံၢ်သ့ၣ်တဖၣ်ခဲလၢာ်လံနီၤ. ဖဲယိၤဟၣ်အဆၢဒိၣ် 1:12 နီၤ တဲဝဲဒၣ်လၢ ဖဲယိၤဟၣ်အဆၢဒိၣ် 1 ဆၢဖိ 12 နီၤ, ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအီၤအမံၤတဖၣ်န့ၣ်, ဟံးဝဲလၢအစိကမီၤ, ဒ်သိးကကဲထီၣ်ဘၣ်ယွၤအဖိလီၤ. အဝဲန့ၣ် ဖဲယိၤဟၣ် 1:12 ဝဲန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ ဖဲလၢပတူၢ်လိာ်ကစၢ်ယ့ၣ်ၡူးခရံာ်အဆၢကတီၢ်န့ၣ် ပကဲထီၣ်ဘၣ်က့ၤ ပဘၣ်ထွဲဒီးကစၢ်ယွၤ, ပကဲထီၣ်ဘၣ်ကစၢ်ယွၤအဖိလံ. အဃိသတးန့ၣ် ကစၢ်ယ့ၣ်ၡူးခရံာ်အတၢ်ဟဲဝဲန့ၣ် ဒုးကဲထီၣ်ပှၤလၢ အဝဲဒၣ် ကစၢ်ယွၤအဖိ, ဒီးမၤလီၤပှီၢ်ကွံာ်တၢ်လၢတၢ်ဒဲးဘးလၢအပၢပှၤ, ဒီးမၤလီၤပှီၢ်ကွံာ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်ခဲလၢာ်, ဒီးပအိၣ်ဘၣ်က့ၤလၢကစၢ်ယွၤအပူၤမ့ၢ်နီၤ, ဒီးလၢခံကတၢၢ်နီၤ ယအဲၣ်ဒိးတဲက့ၤလၢဝဲဒၣ် ကစၢ်ယ့ၣ်ၡူးခရံာ်အတၢ်ဟဲန့ၣ်နီၤ ဒ်သိးဒီး ကမၤဟးဂီၤကွံာ်မုၣ်ကီၤလံၢ်အတၢ်ဖံးတၢ်မၤ, ဒီးကမၤဘၣ်လီၢ်ဘၣ်စးက့ၤတၢ်, ဒီးမၤသဘျ့ထီၣ်ကွံာ်ပှၤလၢတၢ်သိၣ်တၢ်သီပူၤ, ဝဲန့ၣ် ဒီးအဂၤတမံၤန့ၣ် ကစၢ်ယ့ၣ်ၡူးခရံာ်အတၢ်မၤလၢအဒိၣ်ကတၢၢ်လၢအဝဲဟဲမၤဝဲန့ၣ် ကဟဲဒ်သိးကမၤဝဲဒၣ်တၢ်ခံးတၢ်ပှၤတၢ်မၤလီၤ. ဒ်သိးတမ့ၢ်လၢပကဘၣ်မၤန့ၢ်အတၢ်ဘၣ်. ဝဲန့ၣ်လၢ လံာ်မးသဲ လံာ်မးသဲအဆၢဒိၣ် 20 ဆၢဖိ 28 ဝဲန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်ဟဲအဒိၣ်ကတၢၢ်, ဒီးအဝဲလၢအတၢ်ဆီၣ်လီၤသးအပူၤနီၤ အဝဲန့ၣ် ကဟဲမၤဝဲဒၣ် ပှၤကိးဂၤဒဲးအတၢ်မၤလီၤ. တမ့ၢ်လၢပှၤကဘၣ်မၤန့ၢ်အတၢ်ဘၣ်နီၤ. အဝဲန့ၣ် ကစၢ်လၢပပိာ်ခံဂၤ ပဘၣ်ဆိၣ်ဂ့ၤဒိၣ်မးနီၤ. ဘၣ်မနုၤအဃိသတးလဲၣ်န့ၣ် အဝဲဒၣ် ပထံၣ်ဘၣ်ဝဲဒၣ်လၢ ဟဲထုးထီၣ်ကွံာ်ပှၤလၢတၢ်ဒဲးဘးအပူၤ, ဒီးဟဲခီဖျိလၢအဃိန့ၣ် တၢ်ဘျုးတၢ်ဖှိၣ်အဃိန့ၣ် ပကဆ့ၣ်နီၤဘၣ်ဒီးအီၤ, ဒီးခီဖျိလၢအဝဲအဃိန့ၣ် ပကဲထီၣ်ဘၣ်က့ၤကစၢ်ယွၤအဖိခွါ, ဒီးအဝဲကဲဝဲဒၣ်ပှၤလၢအဆီၣ်လီၤသးဒိၣ်ကတၢၢ်လၢ ကမၤန့ၢ်ဝဲဒၣ်ပှၤကိးဂၤဒဲးအတၢ်မၤလီၤ. အဃိသတးဒီး ပစံးဘျုးကစၢ်ယွၤလၢအဟ့ၣ်ပှၤအဖိခွါဝဲအံၤ, ဒီးပသးခုဒိၣ်မးလၢ အဝဲဒၣ်ပဟ့ၣ်ခီညီဘၣ်သးလၢကစၢ်ကလုၢ်ကထါလၢတဂီၤညါအံၤ, ဒီးယဃ့ကညးစ့ၢ်ကီးနီၤ ဘၣ်မနုၤအဃိလဲၣ်န့ၣ် အဝဲလၢယတၢ်ဟ့ၣ်ခီဟ့ၣ်နီၤဝဲအံၤမ့ၢ်နီၤ အဝဲတလဲၤသးဘျ့ဘျ့ဆှီဆှီဘၣ်, ဒီးတဘၣ်လီၢ်ဘၣ်စးအါဘၣ် နာ်က့သ့ၣ်ဒီး ယနာ်လၢပတၢ်စံးဆၢ လၢအဝဲဒၣ်တၢ်သံကွၢ်တဖျၢၣ်ညါအံၤ ကစၢ်ယ့ၣ်ၡူးခရံာ် ဟဲထုးထီၣ်ကွံာ်ပှၤလၢတၢ်ဒဲးဘး, ဒီးခီဖျိလၢကစၢ်ယ့ၣ်ၡူးခရံာ်အဃိန့ၣ် ပကဲထီၣ်ဘၣ်ကစၢ်ယွၤအဖိ, ဒီးန့ၣ် အဝဲ တၢ်ဘျုးဒိၣ်မးနီၤ ကစၢ်ယွၤကဆိၣ်ဂ့ၤက့ၤ ပသးသမါကိးဂၤဒဲးလၢအအိၣ်လၢတၢ်လီၢ်လီၤလီၤဆီဆီတတီၤတတီၤ ဒီးကစၢ်ယွၤကသူပှၤလၢအဘီအမုၢ် ဒီးအလၤကပီၤကိးဂၤဒဲးန့ၣ်တက့ၢ်. တၢ်ဘျုးဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်အစုပူၤမ့ၢ်နီၤ. တၢ်ဘျုးဒိၣ်မးလီၤ. ပစံးဘျုးပသရၣ် လၢအဝဲဟ့ၣ်ခီဟ့ၣ်နီၤဝဲလၢကစၢ်ယွၤကလုၢ်ကထါ ဘၣ်ဃးတၢ်အုၣ်ခီၣ်က့ၤမ့ၢ်တၢ်လၢအရ့ဒိၣ်မး. အဃိဒီးတၢ်သံကွၢ်အိၣ်မံၤမံၤဧါ, တၢ်သံကွၢ်မ့ၢ်ဂ့ၤ, တၢ်ဟ့ၣ်ခီဟ့ၣ်နီၤအါထီၣ်တၢ်လဲၤခီဖျိမ့ၢ်ဂ့ၤ သ့လီၤ. ဖဲလၢတၢ်ဆၢကတီၢ်လၢပှၤကိးနီၢ်ဂၤဒဲးစုမးနီၤ. အိၣ်ဧါ, မ့ၢ်အိၣ်တဲမ့ၢ်. သရၣ်, အဝဲ ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 1 ဒီးဆူညါန့ၣ်မး အဝဲ တၢ်န့ၣ်ကစၢ်ယ့ၣ်ၡူးခရံာ်ကတဲာ်ကတီၤတၢ်လၢပဂီၢ်န့ၣ်မး, ယကနၣ်ပှၤကိးဒံတဂၤဒဲးသးလီဝဲလီၤ. ဘၣ်ဆၣ်သနာ်က့ဒီး ပှၤတနီၤနီၤဟီဒုး အကဲပှၤခရံာ်ဖိမး, ဘၣ်ဆၣ်သနာ်က့ဒီး မ့ၢ်သံကွၢ် တၢ်လီၢ်ဝဲန့ၣ် နဆၢလဲၤတၢ် ပအဲၣ်ဒိးလဲၤတုၤ ဘၣ်ဆၣ်သနာ်က့ ပအိၣ်ထဲတၢ်အၢတၢ်သီတၢ်တဲာ်ဘၣ်မး အါတက့ၢ်တၢ်စံးဆၢအိၣ်ဒ်န့ၣ်အဃိသတးဒီး ပဆိကမိၣ်လၢ အဝဲမ့ၢ်သ့ၣ်န့ၣ်မ့ၢ်အတၢ်နာ်တလၢတပှဲၤဟီ မ့တမ့ၢ်ဒ်လဲၣ် ဒ်သိးဒီး ကအိၣ်ဒီးသးလၢ ပကတဲဒ်လဲၣ် လၢလၢပှဲၤပှဲၤလၢတၢ်လီၢ်ဝဲန့ၣ် ကစၢ်ယ့ၣ်ၡူးခရံာ်ကတဲာ်ကတီၤလီၤန့ၣ်န့ၣ် အဝဲမ့ၢ်သ့ၣ်အသးန့ၣ်ကဂၢၢ်ကကျၢၤအဂီၢ်နီၤ ပဘၣ်မၤဒ်လဲၣ်သရၣ် တၢ်ဝဲန့ၣ်န့ၣ် ပှၤတနီၤနီၤနသူကွၢ်အီၤ အကစၢ်တဲအီၤသး ယကဲပှၤတၢ်ဒဲးဘးဖိလီၤ ယကဲပှၤတၢ်ဒဲးဘးဖိလီၤမး အအဲၣ်ဒိးတဲဝဲဒၣ်လၢ ဘၣ်ဆၣ်သနာ်က့ဒီးတၢ်ဘျုးတၢ်ဖှိၣ်န့ၣ် ဟဲလၢကစၢ်ယွၤလီၤမး ယအဲၣ်ဒိးတဲန့ၣ်န့ၣ် ဘၣ်ဆၣ်သနာ်က့ဒီး ပဖိပလံၤတနီၤနီၤန့ၣ် အါတက့ၢ်လၢ မူခိၣ်ဘီမုၢ်ဒ်ပအဲၣ်ဒိးတုၤ ဘၣ်ဆၣ်သနာ်က့ဒီး ပတလၢတပှဲၤ ပတတုၤသ့ပၠးလၢတနီၤနီၤအတဲ အါတက့ၢ်တဲဝဲကန့ၣ်မး ကသိး အဝဲပသ့ၣ်တဖၣ်န့ၣ် အသးအခီၣ်ရှံးဒီး တၢ်လီၢ်ဝဲန့ၣ်န့ၣ် မုၢ်တနံၤယက့ၤကတုၤလီၤ ယက့ၤကန့ၢ်လီၤန့ၣ် ပဘၣ်ဟ့ၣ်တၢ်စံးဆၢ ကသိးအသးကမုာ်အသးကမံဒီးန့ၣ် ပဘၣ်မၤဒ်လဲၣ်သရၣ်တၢ်န့ၣ် တ့ၢ်လၢပသရၣ်စံလၤအိၣ်ဒံး သရၣ်လၢထံယၤလီၤ သရၣ်စံလၤအိၣ်ဒံး အဝဲလၢ မ့ၢ်သရၣ် သရၣ်စံလၤအိၣ်သနာ်က့ ဆိကမိၣ်အဝဲအိၣ်လၢတၢ်ဖျီကတီၢ်လၢအသ့ၣ်ညါဘၣ်. နတဲသ့လီၤမးသရၣ် လၢနနီၢ်ကစၢ်ဒၣ်တၢ်နာ်ဒီးတၢ်လဲၤခီဖျိဒီး ဒ်န့ၣ်စ့ၢ်မးနီၤသရၣ်နီၤ. အဝဲဒၣ် လၢယဂီၢ်တဂၤဒီး ဘၣ်သ့ၣ်သ့ၣ်န့ၣ် အဝဲဒၣ် the first thing န့ၣ် အဝဲဒ်သိးပကထံၣ်အဂီၢ်န့ၣ် ပကဘၣ် ထံၣ်လိာ်သးဒီးကစၢ်ယ့ၣ်ၡူးခရံာ်, တုၤမ့ၢ်လၢပမ့ၢ်ထံၣ်လိာ်သးဒီးကစၢ်ယ့ၣ်ၡူးခရံာ်န့ၣ် အဝဲဒၣ် လၢပှၤတဂၤအဂီၢ်န့ၣ် အဝဲကထံၣ်ထီၣ်ဝဲဒၣ်လၢယ safety ယသးမံလၢကစၢ်ယ့ၣ်ၡူးခရံာ်အပူၤလံ, အဝဲန့ၣ်ဒီး ခံထံၣ်တထံၣ်ဒီး အဝဲဒ်သိး ယတဲလီၤဆိဖိတဂၤလီၤ, ယတသရၣ်တဂၤလီၤ, အဃိသတးန့ၣ် ယတၢ်ဆိကမိၣ်ဒီး လဲၤထဲန့ၣ် ထီၣ်ဘၣ်လီၤ. ဒီးအဝဲဒၣ် အဝဲမ့ၢ်သ့ၣ်ညါဝဲဒၣ် တၢ်အုၣ်က့ၤခီၣ်က့ၤအကျဲ ဘၣ်ဃးဒီးကစၢ်ယ့ၣ်ၡူးခရံာ်အၢၣ်လီၤတၢ်ဒီးပှၤ, ကစၢ်ယ့ၣ်ၡူးခရံာ်ဟ့ၣ်ပှၤ ဘၣ်ဃးဒီး ဒ်သိးပသရၣ်တဲန့ၣ် ဖဲမုၢ်ကလၢတၢ်ဘျုးတၢ်ဖှိၣ်မ့ၢ်ဂ့ၤ, ဒီးလၢကစၢ်ယ့ၣ်ၡူးခရံာ်အတၢ်ဟဲ မၤလီၤပှီၢ်ကွံာ်ဝဲဒၣ် မုၣ်ကီၤလံၢ် တၢ်အၢတၢ်သီ တၢ်ဒဲးဘးလၢအအိၣ်ဒီးပှၤသ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်လုၢ်ထီၣ်ကွံာ်သးခဲလၢာ်လံ. အဃိသတးန့ၣ် တၢ်လီၢ်ဝဲန့ၣ် ပဝဲတဂၤဂ့ၤတဂၤဂ့ၤလီၤ ကစၢ်ယ့ၣ်ၡူးခရံာ်တဲဆိပှၤလီၤ. ပမ့ၢ်အၢၣ်လီၤတူၢ်လိာ်အီၤ ဒီးပမ့ၢ်စူၢ်က့ၤနာ်က့ၤအီၤန့ၣ် ဆိကမိၣ်ဒီးတၢ်လီၢ်ဝဲန့ၣ် ပ safe လၢ ပတုၤ အဝဲသ့ၣ် ပတုၤလၢအလီၢ်သ့လီၤမး, ပတုၤသ့လီၤ. ဘၣ်မနုၤအဃိသတးလဲၣ်န့ၣ် တမ့ၢ်လၢအဝဲဒၣ် ပကဲပှၤဟီၣ်ခိၣ်ဖိန့ၣ် ပ original sin န့ၣ် အိၣ်ဒံးလီၤ. ဘၣ်ဆၣ်ဒီး ခီဖျိလၢကစၢ်ယ့ၣ်ၡူးခရံာ်အဃိန့ၣ် ပတုၤလၢတၢ်လီၢ်ဝဲန့ၣ်သ့လီၤ. အဝဲဒၣ် ပကဘၣ်နၢ်ပၢၢ်ဝဲဒၣ်စ့စ့တမံၤလၢ ခီဖျိလၢကစၢ်ယ့ၣ်ၡူးခရံာ်အဃိန့ၣ် တၢ်ဒဲးဘးတဘၣ်ဃးဒီးပှၤလၢၤဘၣ်. အဃိသတးန့ၣ် ပမ့ၢ်တဲအီၤဒ်န့ၣ်န့ၣ် အဆိကမိၣ်ဒီးအဝဲ ကမ့ၢ်ဝဲဒၣ်တၢ်စံးဆၢတမံၤလီၤ. တၢ်ဘျုးလီၤ. ဒီး တၢ်သံကွၢ်အိၣ်ဒံးဧါ. သုကွၢ်လၢပှၤသရၣ်, သရၣ်တလီၤဖျါလီၤအမဲာ်လၢ ပအဲၣ်ဒိးကွၢ်သရၣ်အမဲာ်ဝဲ, သရၣ်တလီၤဖျါလီၤအမဲာ် အဖျါတၢ်ဘၣ်. ဆိကမိၣ်ဒီးသရၣ်, သရၣ်ဒီးအဝဲ အိၣ်လၢတၢ်ဖျီပူၤလံ. မ့ၢ် ယဆိကမိၣ်အိၣ်လၢတၢ် ပမၤလိတၢ်ပျီမးသရၣ် ပနၢ်ဟူဘၣ်မဲာ်တလဲဖိတၢ်ဖိ ဘဲကါယံဖိတၢ်ဖိ ကီၢ်ဖဲအိၣ်လၢအမဲရကၤ ပတနၢ်ဟူထိၣ် ဘဲကါယံကီၢ်မဲာ်တလဲကီၢ်ဖးယံာ်လံ, နၢ်ဟူဘၣ်ခဲရၣ်ကနၣ်မုာ်ဂၤဒီးတၢ် ဟံၣ်အဝဲအိၣ်ဒီးထိၣ်ဒ့ၣ်လီၤ လၢယဟံၣ်ကပံာ်ဟံၣ်မဲာ်ညါလီၤန့ၣ် အဝဲအိၣ်ဒီးပှၤဘုၣ်မ့ၢ်တဂ့ၤ. ကညီသူဖးသဲ ကညီသူမ့ၢ်ဘၣ်, အဝဲ အအိၣ်ဘူးဒီးကျိာ်လံ အအိၣ်ဘူးလၢတၢ်ဒိးကျိာ်ဃီန့ၣ် အဝဲဘုၣ်ဝဲဒၣ်တ န့ၣ် မ့ၢ် သရၣ်ဘၣ်သိၣ်လိတၢ် အဝဲအအိၣ်ခံဂၤနီၤ သရၣ်မဟါကၢၣ် သရၣ်စံလၢ်ဒီး မုၢ်ကၢၢ်သရၣ် မုၢ်ကၢၢ်ယံာ်ထၢၣ်န့ၣ် တရှဲအမံၤဒ်လဲၣ်သရၣ်ရၣ်န့ၣ်. သရၣ်နမံၤ နတဲဖျါ, နတဲကဒါက့ၤ မုၢ်ကၢၢ်ယံာ်ထၢၣ်န့ၣ်တဂ့ၤဘၣ်မး, သရၣ်မတၤလဲၣ်. ယဲပှၤကွဲးလၢ တၢ်တနၢ်ဟူ အဝဲအမံၤလၢသရၣ်အီၣ်မ့ၣ် မ့ၢ်မ့ၢ် သရၣ်အီၣ်မ့ၣ်. မ့ၢ်မ့ၢ်မ့ၢ်. သရၣ်အီၣ်မ့ၣ် အဝဲယအဲၣ်ဒိးဟ့ၣ်ခီနီၤ အါလီၤတစဲးဘၣ်ဃးလၢဖုမုၢ်ကၢၢ်တၢ်သံကွၢ် ဘၣ်မနုၤအဃိကစၢ်ယ့ၣ်ၡူးခရံာ်ဟဲလဲၣ်နီၤ. အဝဲ ပှၤသးပှၢ်တဂၤ, ပှၤသးပှၢ်သရၣ်တဂၤသံကွၢ်ယၤလၢ ဘၣ်မနုၤအဃိကစၢ်ယ့ၣ်ၡူးခရံာ်ဟဲလဲၣ်. ဒီးပတဲသကိးလၢ theology တဲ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 ဒၣ်လၢတမ့ၢ်ဘၣ်တဲဝဲ အပာ်မၢလီၤအဃိဟဲမးန့ၣ်. တခံလၢ ပမ့ၢ်တဲသကိးတၢ်တခါန့ၣ် ပတၢ်န့ၣ်န့ၣ် အထီဒါလိာ်သးလၢ Roman Catholic မ့မ့ၢ်လၢ Roman Catholic န့ၣ် ပကတုၤလၢတၢ်အုၣ်က့ၤခီၣ်က့ၤအဂီၢ်န့ၣ် ပကဘၣ်လဲၤခီဖျိတၢ်နွံမံၤနၤ. နာ်က့ဒီးပဝဲကစၢ် ခီပညီ ပကလဲၤလၢကစၢ်ယ့ၣ်ၡူးခရံာ်အအိၣ်န့ၣ် ပကဘၣ်လဲၤလၢ indirect မး. နာ်က့ဒီးမ့မ့ၢ်လၢ ပဝဲဘျၢထံသ့ၣ်တဖၣ် ပနာ်ပနာ်လိၤလိၤလၢ ပတၢ်အုၣ်က့ၤခီၣ်က့ၤန့ၣ် လဲၤလၢကစၢ်ယ့ၣ်ၡူးခရံာ်အအိၣ်လိၤလိၤလီၤမးနီၤ directly လီၤ. အဃိဒီးတဂီၤညါတၢ်မၤလိမုာ်ဒိၣ်မး, မ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. တၢ်ဘျုး. မ့မ့ၢ်မ့ၢ် တၢ်ဘျုးဒိၣ်မးနီၤ. ဒီးပဆိကမိၣ်လၢနတဟါညါအံၤဒုး ပသ့ၣ်ညါအါထီၣ် လၢ တၢ်ယွၤကလုၢ်ကထါ, ဘၣ်တၢ်ဟ့ၣ်ခီဟ့ၣ်နီၤလၢပသရၣ် လီၤကစၢ်ဒၣ်ဝဲ, ဒီးပသရၣ်မ့ၢ်ပှၤမၤလိတၢ်ဖိ ဒီး ပသ့ၣ်ညါလၢ အဝဲတဟ့ၣ်အဃၣ်ဘၣ် လၢပတၢ်အိၣ်မူတၢ်လဲၤခီဖျိဒ်လဲၣ်လဲၣ်, ဒီးပစံးဘျုးဘၣ်ယွၤ လၢဃုထၢ ပှၤလုၢ်ဒိၣ်ပှ့ၤဒိၣ် တုၤလၢပသရၣ်စ့ၢ်ကီး, ဒီးအဝဲန့ၣ်မ့ၢ်ဒၣ်တၢ်အုၣ်သးဖးဒိၣ်တမံၤ, ပမိၢ်ပပၢ်မ့ၢ်တတူၢ်လိာ်ပဒၣ်လဲာ်န့ၣ်နီၤ ခီဖျိလၢပက့ၤတၢ်ကပီၤအဃိဒီးန့ၣ်, ပနာ်လၢအဝဲသ့ၣ်က့ၤ တၢ်ကပီၤ ကထံကီၢ်က့ၤန့ၣ်နီၤ ပမ့ၢ်သ့ၣ်တဖၣ် ပတၢ်လၢမိၢ်ပၢ်သ့ၣ်တဖၣ်စ့ၢ်ကီးလီၤ. အဃိဒီးတၢ်အုၣ်က့ၤခီၣ်က့ၤမ့ၢ်တၢ်လၢအရ့ဒိၣ် ပဝဲ နၤယၤပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. အဃိဒီးပကစၢ်ယ့ၣ်ၡူးဟဲ ဟဲလၢပှၤကိးနီၢ်ဂၤဒဲးအဂီၢ်လီၤ. သနာ်က့ဒီး တၢ်ခီၣ်က့ၤန့ၣ် မ့ၢ်ကိးဂၤဒဲးကန့ၢ်က့ၤဘၣ်, ကမ့ၢ်ဒၣ်ထဲပှၤလၢအတူၢ်လိာ်က့ၤအီၤ, ဒ်သိး ပအုၣ်က့ၤခီၣ်က့ၤတဂၤအသိးမးဒီး ပသ့ၣ်ညါလၢ ကဒိးန့ၢ်တၢ်ခီၣ်က့ၤလီၤ. ကွၢ်တဟါညါပစံးလၢပသရၣ်, ဒီးပကွဲမုာ်ဘၣ်ပသရၣ်စ့ၢ်ကီး နီၢ်ကီၢ်နွံဒဲး, ဝံသးစူၤပကနုာ်လီၤ မၤလိသကိး ဟ့ၣ်ကူၣ်ဟ့ၣ်ဖး ပအိၣ်တၢ်သံကွၢ်စံးဆၢ, ပကသံကွၢ် ပကစံးဆၢသကိး ဒီးပကမၤလိသကိးမးနီၤ ပမဲာ်ချၢ, ဒီးပဝဲကိးနီၢ်ဂၤဒဲးစ့ၢ်ကီး ပကွဲမုာ်ဘၣ်က့ၤ, တနွံဘၣ်တနွံန့ၣ်အိၣ်ဒီး ပတၢ်မၤလိ တမ့ၢ်ထဲပဝဲတဂၤဘၣ်မးနီၤ ပသမူသကိးလၢချၢဒၣ်သ့ၣ်တဖၣ် ပကကိး ဒီးပကနုာ်လီၤ ဒီးပကမၤလိသကိးန့ၣ် မ့ၢ်ပတၢ်ကွဲမုာ်စ့ၢ်ကီးန့ၣ်လီၤ. ဒီးတဟါညါအံၤ ပစံးဘျုးကစၢ်ယွၤ ဒီးပစံးဘျုးပသရၣ်ဒိၣ်မး သရၣ်နီၤ မ်ကစၢ်ယွၤကဆိၣ်ဂ့ၤနၤ, က့ၤထွဲကွၢ်ထွဲနၤ ဒီးနတၢ်မုၢ်လၢ် က ကလၢပှဲၤပှဲၤဝဲ မ့ၢ်ပတၢ်ဆၢဂ့ၤဆၢဝါနၤစ့ၢ်ကီးန့ၣ်လီၤ သရၣ်နီၤ. ဒီးပသရၣ်စံလၤစ့ၢ်ကီး ပစံးဘျုးအီၤလီၤ မ့ၢ်ပသရၣ်န့ၣ် အဝဲမၤချုးမၤဒါသး တၢ်မ့ၢ်တနံၤညါန့ၣ် အဝဲ ဘၣ်လၢလဲၤတၢ်ဖျီ တနံၤန့ၣ် ပဆၢဂ့ၤဆၢဝါပသရၣ် ဒီးပသရၣ်မုၣ်ဟံၣ်ဖိဃီဖိဒူၣ်ဖိထၢဖိ ဒ်သိးအဝဲတၢ်ထုကဖၣ်စီဆှံ လီၤဘၣ်လၢဒူဒူ ဒီး July ဟံၣ်ဖိဃီဖိဒူၣ်ဖိထၢဖိ တၢ်ဘျုးတၢ်ဖှိၣ်ဒီးပသ့ၣ်ညါလၢ အဝဲသ့ၣ်န့ၢ်အချံ တၤသၣ်အသိးဒီး ပသရၣ်စ့ၢ်ကီး ဒီးပသရၣ်မုၣ် ကန့ၢ်ဒၢလီၤတၤသၣ် အချံလၢပှဲၤန့ၣ် ပတၢ်ဆၢဂ့ၤဆၢဝါ တၢ်ထုကဖၣ်စ့ၢ်ကီးန့ၣ်လီၤ. န့ၣ် ပဖိပလံၤမ့ၢ်တၢ်န့ၢ်သါဟဲလၢယွၤလီၤ. အဃိဒီးခဲအံၤနီၤ ပကလဲၤလၢတၢ်ထုကဖၣ် ဒီးတဟါညါပဃ့ညါလၢပမိၢ်ခုၣ်မ့ၢ်နီၤ ကဃ့ဘါထုကဖၣ် လၢပဝဲသ့ၣ်တဖၣ်အဂီၢ် ဒီးပှၤလၢအဲၣ်ဒိးတီၢ်လၢတၢ်ထုကဖၣ်လီၤဆီအိၣ်ဧါ, မ့ၢ်အိၣ်ဒီးပတီၢ်တၢ်ထုကဖၣ်သ့မ့ၢ်နီၤ. သရၣ်မၤလၢနၤဃီ မၤလၢနၤသရၣ် ယ ပကဃ့ကညးလၢပသရၣ်စီၤဒိၣ်လီၤမ့ၢ်နီၤ, တၢ်ဆူၣ်နၤ သရၣ်ကဃ့ဘါထုကဖၣ် ပှၤအဲၣ်ဒိးတီၢ်တၢ်ထုကဖၣ်အိၣ်ဧါ, မ့ၢ်တီၢ်တၢ်ထုကဖၣ်မ့ၢ်တီၢ်လီၤသ့မ့ၢ်နီၤ. ယကတီၢ်လီၤတၢ်ထုကဖၣ်, တၢ်န့ၣ် အခဲအံၤတၢ်ကူၣ်ဘၣ်ယၤရၣ်, ယလိၣ်ဘၣ်တၢ်ထုကဖၣ်နၤ, စးထီၣ်လၢမုၢ်တၢ်န့ၣ် မုၢ်တနံၤန့ၣ်, မုၢ်တနံၤတၢ်ဆၢလၢမဟါကတနွံ ယတီၢ်လီၤယယီၤဒ့ တၢ်ထုကဖၣ်ဒီးအကိညၣ်လီၤ ဘၣ်လၢတၢ်ကူၣ်ဧါ, တၢ်ခုၣ်ဘၣ်, ကူၣ်မၤသးတနူတဘၣ်ဘၣ်ယၤ, မၤသးဒ်ယသးန့ၣ် အဆင်တသ့ဘၣ်, ယလဲၤတၢ်ဘၣ်ဒ်ကဲဒုကဲဝဲနီၤ, ဘၣ်မ့ၢ်က့တၢ်ကူၣ်န့ၣ် အခဲဒုယအိၣ်ဒုကသံၣ်ဖီဘၣ် မ့ၢ်က့လိၣ်ဘၣ်တၢ်ထုကဖၣ်နီၤ, တၢ်ခဲလၢာ်န့ၣ် ကစၢ်ယွၤဘျုးဖှိၣ်, ကစၢ်, ဒီးယမါစ့ၢ်ကီးလိၣ်ဘၣ်တၢ်ထုကဖၣ် အခီၣ်ဆါနၤ, အခီၣ်ဒူဆါ, ပသ့ၣ်နီၣ်တၢ်ထုကဖၣ်နီၤ. ပဃ့ကညးလီၤ ပသရၣ်ကသ့ၣ်နီၣ် ပအ့ဘ့န့စၢ်တၢ်ဖိလၢတၢ်ထုကဖၣ်စ့ၢ်ကီး, ဝဲန့ၣ် ဟံၣ်ဒူၣ်ဃီထၢကိးဒူၣ်ဒဲး တၢ်သးခုကစီၣ်တၢ်ဖံးတၢ်မၤ ကဒိၣ်ထီၣ်ဒီး ကအါထီၣ်ကဒီးလၢနီၢ်ခိဒီးလၢသူၣ်လၢသးနီၤ ပလိၣ်ဘၣ်တၢ်ထုကဖၣ်လီၤ. ဒီးပလိၣ်ဘၣ်တၢ်ထုကဖၣ် လၢတဟါညါအံၤ ပသရၣ်လၢဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါ ဒီးအဝဲ မ့ၢ်ဖိခွါလၢကစၢ်ယွၤသူဝဲတဂၤ ဒီးပသရၣ်စံလၤတဲစ့ၢ်ကီး မ့ၢ်ဖိခွါသရၣ်တဂၤလၢ ကစၢ်ယွၤသူအီၤအိၣ်ဒီးတၢ်လၢအါမံၤလီၤ. ဒီးအဝဲမ့ၢ်တဲလီၤအဂ့ၢ်အကျိၤ မ့ၢ်ဘၣ်အိၣ်မူဝဲ မ့ၢ်အိၣ်ဒီးတၢ်ဆီၣ်သနံးထဲလဲၣ်ထဲလဲၣ်သနာ်က့ဒီး ကစၢ်ယွၤဟ့ၣ်တၢ်ဂံၢ်တၢ်ဘါအဃိဒီးလၢပှဲၤဒီးတၢ်ဂံၢ်တၢ်ဘါအဃိဒီးတၢ်မၤလိမၤဒိး တၢ်တိစၢၤမၤစၢၤခဲလၢာ် ကလၢကပှဲၤဝဲ, ဒီးကမၤလိဝဲ, ဒီးကဖျိဝဲဂ့ၤဂ့ၤတကးဘၣ်, ဒီးကမၤဝဲကစၢ်ယွၤတၢ်ဖံးတၢ်မၤဒီးပမုၢ်လၢ်, မုၢ်တနံၤဒီးပကထံၣ်လိာ်သးလၢကစၢ်ယွၤတၢ်ဖံးတၢ်မၤပူၤစ့ၢ်ကီး, အဝဲန့ၣ်မ့ၢ်လၢဝဲတၢ်ထုကဖၣ်အသိးဒီး ပလိၣ်ဝဲလၢပသရၣ်ဒီးမိၢ်ဒီးပၢ်ဟံၣ်ဖိဃီဒူၣ်ဖိထၢဖိ, တမ့ၢ်လၢပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်ဒံးဘၣ်, အဝဲန့ၣ် ပမၤသ့ဒၣ်တမံၤလၢပကဘၣ်လဲၤလၢတၢ်ထုကဖၣ်လီၤ. ဒီးကစၢ်ယွၤန့ၣ်မၤတၢ်သ့ခဲလၢာ်လီၤ. အဝဲန့ၣ်ပကဃ့ဘါထုကဖၣ်လၢ အဝဲသ့ၣ်အဂီၢ် သရၣ်အီၣ် မ့ၢ်, မ့ၢ်နီၤ, သရၣ်အီၣ်မ့ၢ်နီၤ. ဒီးပှၤဂၤအဲၣ်တၢ်ထုကဖၣ်အိၣ်ဒံးဧါ, မ့ၢ်တအိၣ်လၢၤဘၣ်ဒီးခဲအံၤန့ၣ်လၢပ ကီၢ်လါ တၢ်အိၣ်သးအဂီၢ်ပလိၣ်ဘၣ်တၢ်ထုကဖၣ်စ့ၢ်ကီးလီၤ. ပကီၢ်လါအါန့ၢ်လၢသုးက့လွံၢ်တကပၤမ့ၢ်နီၤ, ခဲအံၤန့ၣ် ပနၢ်ဟူဒီးတၢ်ပရၢပစၢၢ်သ့ၣ်တဖၣ် ကီဝဲခဲဝဲဒိၣ်မး, ဒီးဘၣ်ပသူၣ်ပသးတမုာ်စ့ၢ်ကီးဘၣ်. သနာ်က့ဒီးတၢ်ခဲလၢာ်န့ၣ် ကစၢ်ယွၤမၤသ့လီၤ. ဒီးလၢပကညီကီၢ်စဲၣ်မ့ၢ်ဂ့ၤ, လၢကီၢ်ပယီၤဒီတဘ့ၣ်ညါကလုာ်ဒူၣ်ဖိသ့ၣ်တဖၣ် တၢ်လဲၤခီဖျိ ပကသ့ၣ်နီၣ်ဝဲသ့ၣ်လၢတၢ်ထုကဖၣ်, အဝဲန့ၣ်မ့ၢ်ဒၣ်ပတၢ်ထုကဖၣ်လၢပလိၣ်ဘၣ်သ့ၣ်တဖၣ်လီၤ. ဒီးတၢ်ထုကဖၣ်လီၤဆီမ့ၢ်တအိၣ်လၢၤဘၣ်န့ၣ် တနွံညါအံၤစ့ၢ်ကီးနီၤ မုၢ်ဃုနံၤန့ၣ် ပကဝီၤ အိၣ်စ့ၢ်ကီးဒီးသရၣ်သမါဝဲၤကျိၤတၢ်အိၣ်ဖှိၣ်မ့ၢ်ဂ့ၤ, ကဝီၤကလဲၤဟးအိၣ်သကိးဝဲဒၣ် Greensboro တၢ်အိၣ်ဖှိၣ်မ့ၢ်ဂ့ၤမ့ၢ်နီၤ, တၢ်ရဲၣ်တၢ်ကျဲၤခဲလၢာ်ကဘၣ်လၢဘၣ်စးအဂီၢ် ပလိၣ်ဘၣ်တၢ်ထုကဖၣ်လီၤ. ပလဲၤတၢ်ဆၢကတီၢ်လၢပသရၣ်စုပူၤဒီးပကပျၢ်က့ၤ ပတၢ်မၤလိဘျီညါလၢဒိကနၣ်စၢ်မ့ၢ်နီၤ. မ့ၢ်ဝံၤတခါကိးကဲ ပကဘါထုကဖၣ်သရၣ်. လၢပှဲၤဒီးတၢ်အဲၣ်တၢ်သးကညီၤ တၢ်အဲၣ်ပာ်မူစီဆှံယွၤဧၢ, ပသးပှံၤပှဲၤဒီးတၢ်စံးဘျုးစံးဖှိၣ်က့ၤကစၢ်သးဘိယွၤအဘျုးအဖှိၣ်ဒိၣ်မးန့ၣ်လီၤ. တနံၤယွၤအဘျုးအတၢ်ဆိၣ်ဂ့ၤအဃိသတးဒီး စးထီၣ်လၢဂီၤဒီးမုၢ်ထူၣ်တုၤလၢဟါ, တဂၤလၢပလီၢ်ပကျဲသနၢၣ်နီၤ အဝဲစိၤစိၤလၢတၢ်လဲၤတၢ်က့ၤတၢ်ဖံးတၢ်မၤ, ဒီးလၢတၢ်ဖံးလီၤမၤဒီး ယွၤကစၢ်ဆှၢပှၤ, ပလဲၤခီဖျိဘၣ်ပှဲၤဒီးယွၤအဘျုးအတၢ်ဆိၣ်ဂ့ၤ, ဒီးဖဲက့ၤတုၤဘၣ်လၢဟံၣ်လၢဃီ, ပအီၣ်ပအီဝံၤ, ပဆ့ၣ်နီၤအိၣ်ဘှံးအိၣ်သါ, ဒီးယွၤအဘျုးအတၢ်ဆိၣ်ဂ့ၤ ပမၤလိဘၣ်ဒ်ကစၢ်ယွၤအကလုၢ်ကထါစီဆှံတၢ်မ့ၢ်တၢ်တီ, ခီဖျိလၢပသရၣ်သမါလုၢ်ဒိၣ်ပှ့ၤဒိၣ်, လၢထံလီၢ်ကီၢ်ပူၤသ့ၣ်တဖၣ်, ဒီးလၢထံဆၢကီၢ်ဆၢသ့ၣ်တဖၣ်သိၣ်လိပှၤအဃိ ပစံးဘျုးက့ၤကစၢ်ယွၤလီၤ. ကစၢ်ယွၤအတၢ်အဲၣ်မ့ၢ်တၢ်အဲၣ်လၢအဒိၣ်ဒီး ပထိၣ်ဒွးဒီးတၢ်အဲၣ်အဂၤတသ့ဘၣ်. အဃိသတးဒီးပစံးဘျုးက့ၤကစၢ်ယွၤလၢ ကစၢ်ယွၤကတဲာ်ကတီၤန့ၢ်ပှၤတၢ်ဘျုးတၢ်ဆိၣ်ဂ့ၤအဃိသတးဒီး ပသးခုဒိၣ်မးလီၤ. ယွၤပကစၢ်ဧၢ, ပကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအဲၣ်နၤ, ဒီးပျံၤနၤ, ဒီးယီၣ်ပာ်ကဲနၤမူမၤလၤကပီၤနၤ, ဒီးဒိၣ်ထီၣ်ယိာ်ထီၣ်အါထီၣ်လၢတၢ်နာ်နၤ အါထီၣ်လၢတၢ်စံးဘျုးနၤကသ့အဂီၢ်စ့ၢ်ကီး, သးကညီၤဒီးမၤစၢၤဘၣ်တက့ၢ်. ယွၤပကစၢ်ဧၢ, တချုးလၢပဃ့ထီၣ်တၢ်န့ၣ် နထံၣ်ဒီးနသ့ၣ်ညါပတၢ်မိၣ်န့ၢ်သးလီသ့ၣ်တဖၣ်ခဲလၢာ်ခဲဆ့လီၤ. တအိၣ်သဒၢလၢယွၤပကစၢ်အမဲာ်ညါဘၣ်. အဆိန့ၣ် ကစၢ်သးဘိယွၤကပျဲကပာ်ကွံာ်ယၤယနီၢ်ကစၢ်ဒၣ်ယဲ တၢ်အၢတၢ်သီတၢ်ဂံၢ်စၢ်ဘါစၢ်, ဒီးပဝဲကိးဒ်နီၢ်ဂၤဒဲးတၢ်တလၢတပှဲၤသ့ၣ်တဖၣ်ခဲလၢာ်, ဒီးကစၢ်သးဘိယွၤကဝံသးစူၤတူၢ်လိာ်ဒိကနၣ်ပတၢ်ထုကဖၣ်တက့ၢ်. ယွၤပကစၢ်ဧၢ, တဟါအံၤ ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး ပမၤလိဘၣ်ကစၢ်ယွၤအကလုၢ်ကထါ, မ့ၢ်တၢ်လၢအဒုးဖုသံနီၣ်ကွံာ်ပှၤ, ဒီးမ့ၢ်တၢ်လၢအသိၣ်လိပှၤ, ဒီးမ့ၢ်တၢ်ဘျုးတၢ်ဆိၣ်လၢကစၢ်ယွၤအတၢ်အဲၣ် ဒီးကစၢ်ယ့ၣ်ၡူးခရံာ်ဘၣ်မနုၤဃိဘၣ်ဟဲလီၤလၢဟီၣ်ခိၣ်တဘ့ၣ်အဖီခိၣ်လဲၣ်န့ၣ်, ပှၤသ့ၣ်သ့ၣ်ပှၤတနီၤနီၤဆိကမိၣ်ဝဲအိၣ်ဒီးအလုၢ်အပှ့ၤလီၤ. ဘၣ်ဆၣ်ပှၤတနီၤနီၤန့ၣ် တဆိကမိၣ်ဝဲလီၤတံၢ်လီၤဆဲးဘၣ်. ယွၤအတၢ်အဲၣ်မ့ၢ်တၢ်အဲၣ်လၢအဒိၣ်လီၤ. ပထိၣ်သတြီၤဒီးတၢ်အဲၣ်ဝံၤဘၣ်တန့ၢ်ဘၣ်. အဃိသတးဒီးပစံးဘျုးက့ၤကစၢ်ယွၤလၢတဟါအံၤပမၤလိဘၣ် ယွၤအတၢ်အဲၣ် ဒီးလီၤဆီဒၣ်တၢ်လၢ ဝဲကိးဒ်နီၢ်ဂၤဒဲး ဒ်သိးပကပူၤဖျဲးလၢလၢၢ်ဘၣ်တၢ်နးတၢ်ဖှီၣ်, ပၢ်ကစၢ်ယွၤဟ့ၣ်လီၤဖိခွါကစၢ်ယ့ၣ်ၡူးခရံာ်ထဲတဂၤအိၣ်လၢဘၣ်ဟဲကူၣ်သံသးလၢဂီၢ်အဃိ ပစံးဘျုးက့ၤကစၢ်ယွၤလီၤ. ဒီးဒ်န့ၣ်အသိး တၢ်ဂုၤတၢ်ဂၤလၢပနၢ်ဟူအီၤတ့ၢ်အီၤသ့ၣ်တဖၣ်စ့ၢ်ကီးအိၣ်အါမးလီၤ. ပတယၢၤထီၣ်ဘၣ် ပနၢ်ဟူအဃိ ပစံးဘျုးက့ၤကစၢ်ယွၤ, ခီဖျိလၢပသရၣ်သိၣ်လိပှၤအဃိ ပစံးဘျုးက့ၤကစၢ်ယွၤန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤက့ၤလီၤဆီဒၣ်တၢ် ပမုၢ်ထီၣ်ကလံၤထံးကဝီၤ, ဒီးလီၤဆီဒၣ်တၢ်အ့ဘ့န့စၢ် ခရံာ်တၢ်အိၣ်ဖှိၣ်စ့ၢ်ကီးန့ၣ်တက့ၢ်. ကွၢ်က့ၤပတၢ်အိၣ်ဖှိၣ်သရၣ်ခံဂၤ, ပတၢ်အိၣ်ဖှိၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးအဝဲသ့ၣ်တဖၣ်ဟံၣ်ဖိဃီဖိဒူၣ်ဖိထီဖိကိးဒ်နီၢ်ဂၤဒဲး, ဟံၣ်ဖိဃီဖိဒူၣ်ဖိထီဖိကိးဖျၢၣ်ဒဲး, ကမ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤ ယီၣ်ပာ်ကဲယွၤမူမၤလၤကပီၤယွၤ, ဒီးကမူလၢယွၤတၢ်သးခုကစီၣ်တၢ်ဖံးတၢ်မၤ, ဒီးဒ်အဝဲသ့ၣ်တဖၣ် အိၣ်ဒီးအတၢ်တိာ်တၢ်ပညိၣ်လၢကဆၢထၢၣ်ဒီးကဲထီၣ်တၢ်အိၣ်ဖှိၣ်န့ၣ် ပစံးဘျုးက့ၤယွၤဒီးမၤဝဲအဂ့ၤကတၢၢ် ဒ်တၢ်သ့တၢ်ဘၣ်အိၣ်ဒီးအီၤ, ဒီးကျဲးစၢးတ့ၢ်လံဝဲအိၣ်ဒီးအတၢ်အိၣ်ဖှိၣ်သရၣ် ပိာ်မုၣ်ကရၢကျဲးစၢးကရၢ တၢ်အိၣ်ဖှိၣ်သူၣ်က့သးပှၢ် တၢ်အိၣ်ဖှိၣ်ဖိသ့ၣ်တဖၣ်, ဒီးမၤဝဲအဂ့ၤဒိၣ်မးအဃိ ပစံးဘျုးက့ၤကစၢ်ယွၤ, ကွၢ်က့ၤတၢ်အိၣ်ဖှိၣ်သရၣ်ခံဂၤ, အိၣ်ဒီးတၢ်အိၣ်ဖှိၣ်ဖိ ပှၤဘၣ်မူဘၣ်ဒါ ပှၤတီခိၣ်ရိၣ်မဲခိၣ်နၢ်ကိးဒ်နီၢ်ဂၤဒဲး, လၢယွၤတၢ်သးခုကစီၣ်တၢ်ဖံးတၢ်မၤန့ၣ် ကမူဒီးဂဲၤလိာ်အါထီၣ်ဝဲစ့ၢ်ကီး သးကညီၤဒီးမၤစၢၤဘၣ်တက့ၢ်. ဒီးကမ့ၢ်စ့ၢ်ကီးတၢ်အိၣ်ဖှိၣ်လၢအမူဒီးသီထီၣ်က့ၤ ဒီးအဲၣ်ယွၤပျံၤယွၤအါထီၣ်စ့ၢ်ကီး သးကညီၤဒီးမၤစၢၤဘၣ်တက့ၢ်. လီၤဆီဒၣ်တၢ်လၢတၢ်အိၣ်ဖှိၣ်ဖိအကျါ လီၤဆီဒၣ်တၢ်ပသးပှၢ်တဂၤ, အဝဲလၢအမဟါတနွံန့ၣ် အယီၢ်ဒ့ဆါ, ဒီးယွၤအဘျုးအဖှိၣ်အဃိသတးဒီးလဲၤတၢ်မၤကဲဒီးခဲအံၤန့ၣ် ခီဖျိတၢ်ဆၢကတီၢ်တဘၣ်လီၢ်ဘၣ်စးအဃိသတးဒီး အဝဲဘၣ်ကူး, ဘၣ်ဆၣ်သနာ်က့ဒီးယွၤပကစၢ်ဧၢ, ကတဲာ်ကတီၤက့ၤတၢ်ဘျုးတၢ်ဆိၣ်လၢအဂီၢ် ကသ့ၣ်ဖီၣ်ဃာ်ပှၤလၢဆိးကါ ကမၤဘျါက့ၤအတၢ်ဆူးတၢ်ဆါခဲလၢာ်, ဒီးကအိၣ်ဆူၣ်ထီၣ်ချ့, ဒီးဒ်န့ၣ်အသိး တကမၤဘၣ်ဒ်ကစၢ်ယွၤအတၢ်ဖံးတၢ်မၤ ဒီးဒ်န့ၣ်အသိးလၢနီၢ်ခိတၢ်ဖံးတၢ်မၤစ့ၢ်ကီး ကမၤဘၣ်အဂ့ၢ်ဘၣ်စ့ၢ်ကီး သးကညီၤဒီးမၤစၢၤဘၣ်တက့ၢ်. အမါသးဘိအိၣ်ဒီးအခီၣ်ဆါ ဟဲအိၣ်လၢထံတဘ့ၣ်ကီၢ်တဘ့ၣ် ပဘၣ်ဖံးတၢ်မၤတၢ်အဃိသတးဒီး ပလိၣ်ဘၣ်တၢ်အိၣ်ဆူၣ်အိၣ်ချ့လီၤ. သးကညီၤဆိၣ်ဂ့ၤက့ၤပသရၣ်ဒီးပသရၣ်မုၣ်အိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢနီၢ်ခိနီၢ်သးတက့ၢ်. ဒ်န့ၣ်အသိး ယွၤပကစၢ်ဧၢ, ပစံးဘျုးက့ၤနၤလီၤ. ပသရၣ်အောင်မြတ် မ့ၢ်ဒၣ် ပဖိပလံၤသးစၢ် လၢအမၤနၢၤတၢ်ဖံးတၢ်မၤ, ဒီးလၢယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဃိသတးဒီး ထဲတဂၤအိၣ်လၢဟံၣ်ဖိဃီဖိဒူၣ်ဖိထၢဖိ ကဲထီၣ်ဝဲဒၣ်ပှၤစူၢ်က့ၤနာ်က့ၤတၢ်အဃိသတးဒီး ပစံးဘျုးက့ၤယွၤလီၤ. သးသမူလုၢ်ဒိၣ်ပှ့ၤဒိၣ်န့ၣ် ကစၢ်ယွၤသးလီဝဲလီၤ. ဒီးဒ်န့ၣ်အသိး ပဆၢဂ့ၤဆၢဝါဘၣ်အီၤလၢအဝဲအိၣ်ဒီးတၢ်အဲၣ်ခရံာ် ဒီးတူၢ်လိာ်က့ၤကစၢ်ယ့ၣ်ၡူးခရံာ် ဒ်မ့ၢ်တၢ်အုၣ်က့ၤခီၣ်က့ၤ ပကစၢ်ယ့ၣ်ၡူးခရံာ်သးဘိနီၢ်နီၢ် အဃိသတးဒီးပစံးဘျုးက့ၤကစၢ်ယွၤ ဆိၣ်ဂ့ၤက့ၤအတၢ်အိၣ်မူ ဒ်ဃံလၤလၢနီၢ်ခိအသိးလၢသူၣ်လၢသး ယွၤဖှိၣ်အီၤဆိအီၤကဃံလၤအါထီၣ် ဒီးကဒိၣ်ထီၣ်မူလၢတၢ်သးခုကစီၣ်တၢ်ဖံးတၢ်မၤ မၤစၢၤဘၣ်တက့ၢ်. လၢတၢ်ဖံးလၢမၤဒီးအပူၤ မၤစၢၤအီၤတၢ်လၢအလိၣ်ဒီးအီၤတၢ်အိၣ်ဆူၣ်အိၣ်ချ့ တၢ်လၢအလိၣ်ဒီးအကျိၣ်ဖိစ့ဖိ တၢ်လၢအလိၣ်ဒီးတံၤသကိးဖိသ့ၣ်တဖၣ် အိၣ်ဒီးတၢ်အဲၣ်တၢ်ကွံ တၢ်သူၣ်သးကညီၤသးကညီၤ တၢ်ဒိသူၣ်ဒိသးလၢအဖီခိၣ်စ့ၢ်ကီး သးကညီၤဒီးမၤစၢၤဘၣ်တက့ၢ်. ပကဲထီၣ်ပှၤကညီတဘျီဘျီ ခီဖျိလၢပအိၣ်ဒီးတၢ်သူၣ်ဆံးသးဆံးတဘျီဘျီအဃိသတးဒီး ပဆိကမိၣ်ဆံးလီၤပသးလီၤ. ဘၣ်ဆၣ်သနာ်က့ဒီးပသရၣ် အုၣ်သးကဲထီၣ်တၢ်ဘျုးတၢ်စူၢ်လၢပဂီၢ်အဃိသတး ပစံးဘျုးက့ၤကစၢ်ယွၤလီၤ. အဝဲတအိၣ်ဒီးတၢ်သူၣ်အံၣ်သးဆံးဘၣ် ခီဖျိလၢသ့ၣ်ညါက့ၤနၤဒ်နမ့ၢ်တၢ်အုၣ်က့ၤခီၣ်က့ၤအဃိသတးဒီး အိၣ်ဒီးတၢ်သူၣ်ဆူၣ်သးဆူၣ်မၤကစၢ်ယွၤအတၢ်ဖံးတၢ်မၤ ဒီးခ့ပနၢ်ဟူဘၣ်သိၣ်လိကစၢ်ယွၤအကလုၢ်ကထါ ပစံးဘျုးက့ၤကစၢ်ယွၤ မ့ၢ်ဖိခွါလုၢ်ဒိၣ်ပှ့ၤဒိၣ်ဖိဆိၣ်ဂ့ၤအီၤန့ၣ်တက့ၢ်. ပှၤက့ၤမိၢ်ပၢ်ဒီပုၢ်ဝဲၢ်ပှၤလၢအဘၣ်ထွဲဒီးအပူၤသ့ၣ်ဆံး မ့ၢ်မိၢ်အဖါတံၢ်ခဲလၢာ်ခဲဆ့ ပဆၢလၢမုၢ်တနံၤကကဲထီၣ်က့ၤတၢ်တမံၤဃီဒီးအီၤ ပတူၢ်လိာ်က့ၤကစၢ်ယ့ၣ်ၡူးခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤ ပကစၢ်ယ့ၣ်ၡူးခရံာ်န့ၣ် ပှၤသ့ၣ်ညါ ဘၣ်ဆၣ်သနာ်က့ဒီးပှၤတနီၤနီၤန့ၣ် တအဲၣ်ဒိးတူၢ်လိာ်ဝဲဘၣ်, ဒီးတသ့ၣ်ညါဝဲဒ်မ့ၢ်တၢ်အုၣ်က့ၤခီၣ်က့ၤဘၣ်, ဒီးတနီၤနီၤနၢ်ဟူဝဲဒၣ်လဲာ်တပာ်ကဲဝဲဘၣ်အိၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးသးသမူကိးဖျၢၣ်ဒဲးန့ၣ် ကစၢ်ယွၤသးလီဝဲဒၣ်န့ၣ်လီၤ. အဃိသတးဒီးဟ့ၣ်လီၤဖိခွါကစၢ်ယ့ၣ်ၡူးခရံာ်လၢခဲတူၢ်သံသးဒီးအုၣ်က့ၤခီၣ်က့ၤပဝဲပှၤဟီၣ်ခိၣ်ဖိသ့ၣ်တဖၣ်လီၤ. ဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ် ပနၢ်ဟူကစၢ်ယ့ၣ်ၡူးခရံာ်အဂ့ၢ်, ဘၣ်ဆၣ်သနာ်က့ဒီးပှၤလၢအနာ်နၤဒီးနာ်ဝဲလီၤ. ပှၤလၢအတနာ်နၤန့ၣ် အိၣ်ဒံးဒီဒူၣ်လီၤ. အဃိသတးဒီး ယွၤမၤတၢ်စးထီၣ်လၢခီၣ်ထံးခီၣ်သးကတီၢ်န့ၣ် ပဝဲပှၤကညီပနၢ်ပၢၢ်အီၤတသ့ဘၣ်. ပနၢ်ဟူဘၣ်တၢ်သးခုကစီၣ်ရၤလီၤအသးလၢဟီၣ်ခိၣ်တမဲာ်ဖံးခိၣ်လီၤ. အဃိသတးဒီးသးလၢအကိၢ်သ့ၣ်တဖၣ်န့ၣ် ကကပၢၢ်လီၤက့ၤဝဲ, ဒီးကအိၣ်ဒီးတၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်စ့ၢ်ကီး သးကညီၤဒီးမၤစၢၤဘၣ်တက့ၢ်. ကွၢ်က့ၤ ပသရၣ်စံလါစ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤအီၤလၢယွၤတၢ်ဖံးတၢ်မၤအဃိဒီး မၤသးဘိ ဃုာ်ဒီးပှၤလၢအဘၣ်ထွဲဒီးအီၤ, ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ် လၢအတၢ်ဖံးတၢ်မၤအပူၤ, ယွၤကသူအီၤလၢဘီမုၢ်ဒီးသးခုကစီၣ်အါန့ၢ်ဒိၣ်န့ၢ်အလီၢ်စ့ၢ်ကီး သးကညီၤဒီးမၤစၢၤဘၣ်တက့ၢ်. ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး အဝဲကဲထီၣ်ဘၣ်ခိၣ်နၢ်ဖးဒိၣ်လုၢ်ဒိၣ်ပှ့ၤဒိၣ် လၢတၢ်သးခုကစီၣ်တၢ်ဖံးတၢ်မၤလၢကီၢ်လံာ်စီဆှံကၠိ ပစံးဘျုးက့ၤကစၢ်ယွၤလီၤ. ပှၤလၢဘၣ်ထွဲဘၣ်ဃးဒီးအဝဲဟံၣ်ဖိဃီဖိဒူၣ်ဖိထၢဖိကိးဒံနီၢ်ဂၤဒဲး ယွၤကလဲၤတၢ်ဒီးအဝဲသ့ၣ်တဖၣ် သးကညီၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပၢ်သးဘိယွၤဧၢ, ပသ့ၣ်နီၣ်ဆၢဂ့ၤဆၢဝါဘၣ်ဒံး ပထံလီၢ်ကီၢ်ပူၤလီၤဆီဒၣ်တၢ်ကီၢ်ပယီၤလီၤ. တၢ်အိၣ်သးတမုာ်ဘၣ်, ပမ့ၢ်ကနၣ်တၢ်ကစီၣ်န့ၣ် တနံၤဘၣ်တနံၤ ထံကီၢ်ခိၣ်နၢ်သ့ၣ်တဖၣ်န့ၣ် တုၤတၢ်လၢကဘီယူၤ, ဒုးခးတၢ်လၢကျိ, ဒီးဒွဲၣ်အူကွံာ်ပှၤဟံၣ်ပှၤအဃီ, ဒီးမၤသံမၤဝီတၢ်, သးသမူလုၢ်ဒိၣ်ပှ့ၤဒိၣ်လၢကစၢ်ယွၤတ့လီၤအီၤသ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိး, မဲာ်ထံမဲာ်နိဘၣ်ယွၤ, ဘၣ်သံဘၣ်ပှၢ်, လီၤသူၣ်အူသပှီၤဒိၣ်မးလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်န့ၣ် တပာ်ဝဲလၢတၢ်နီတမံၤဘၣ်, သးသမူလုၢ်ဒိၣ်ပှ့ၤဒိၣ်လၢကစၢ်ယွၤတ့လီၤအီၤသ့ၣ်တဖၣ်န့ၣ် မၤသံဝဲဒ်ထွံၣ်ဖိထီၣ်ဖိဆီဖိအသိး, ဒီးတပာ်လုၢ်ပာ်ပှ့ၤဘၣ်. အဃိသတးဒီးယွၤပကစၢ်ဧၢ, နမ့ၢ်ပၢ်တဂၤလၢအထံၣ်တၢ်တူၢ်ကွၢ်တၢ်ဖျါသ့ၣ်ညါတၢ်ခဲလၢာ်ခဲဆ့လီၤ. တၢ်ခဲလၢာ်အိၣ်လၢနစုပူၤလီၤ. အဃိသတးဒီးကတဲာ်ကတီၤက့ၤတၢ်ဘျုးတၢ်ဆိၣ်လၢထံဖိကီၢ်ဖိအဂီၢ်, ဒီးလီၤဆီဒၣ်တၢ်လၢပပှၤကလုာ်ပှၤကညီသ့ၣ်တဖၣ်လၢထံဆၢကီၢ်ဆၢ, ဘၣ်ဃ့ၢ်မှံဟးဖျိး, တအီၣ်ဘၣ်အီဘၣ်လၢလၢပှဲၤပှဲၤဘၣ်, ဘၣ်ဆိၣ်က့ဆါဘီ, ဘၣ်သံဘၣ်ပှၢ်, ဘၣ်သးဝံၤလီၤဒိအိၣ်အါမးလီၤ. တၢ်တကူတၢ်တယၢဘၣ်. အဃိသတးဒီးကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤဒီးကွၢ်က့ၤပပှၤကလုာ်သ့ၣ်တဖၣ်အတၢ်ကိၢ်တၢ်ဂီၤတၢ်ကီတၢ်ခဲ, ဒီးဒ်န့ၣ်အသိး ပပှၤကလုာ်သ့ၣ်တဖၣ်န့ၣ် အိၣ်ဝဲဒၣ်အါဖုအါကလုာ်ဒီးအတၢ်ပာ်သူၣ်ပာ်သးသ့ၣ်တဖၣ် အိၣ်ဝဲဒၣ်အါဒံအါဂၤအါမျိုးလီၤ. ပဆၢလၢပပှၤကလုာ်သ့ၣ်တဖၣ်န့ၣ် ကအိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သးလီၤ. ဘၣ်ဆၣ်သနာ်က့ဒီးတုၤမုၢ်မဆါတနံၤန့ၣ် အဝဲသ့ၣ်တဖၣ်န့ၣ် တၢ်အဲၣ်တၢ်ကွံတအိၣ်လၢအပူၤခဲလၢာ်ခဲဆ့ဘၣ်, ဖုၣ်ထီလီၤလိာ်လိာ်သး, ယၤတပျၢၢ်ဒိၣ်စိလၢအပူၤ, နၤအဲၣ်ဒိးကရူၢ်ကရၢ ယၤအဲၣ်ဒိးယကရူၢ်ကရၢ, ပာ်လီၤအသးတလိၤဘၣ်, အဲၣ်ဒိးမၤသံကူၣ်သံလီၤအသးလီၤ. အဃိသတးဒီးယွၤပကစၢ်ဧၢ, ပဘါထုကဖၣ်ဘၣ်ဆၣ်သနာ်က့ဒီး မ့တမ့ၢ်လၢနမၤစၢၤန့ၣ် မၤတၢ်သ့နီတမံၤဘၣ်. အဃိသတးဒီးကွၢ်က့ၤအဝဲသ့ၣ်တဖၣ်န့ၣ် ကအိၣ်ဒီးတၢ်ဒိသူၣ်ဒိသး တၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး, သးအသးသးခုပျၢၢ်ကမူလၢပပူၤ, တၢ်ဘူၣ်တၢ်ဘါတၢ်စူၢ်တၢ်နာ်တဒ်သိးလိာ်ဘၣ်ဆၣ်သနာ်က့ဒီး မ့မ့ၢ်ပှၤကလုာ်အသး, ဒီးပပှၤကညီအသးန့ၣ် အဝဲသ့ၣ်တဖၣ်ကအိၣ်ဒီးတၢ်သးတဖျၢၣ်ဃီကသ့အဂီၢ်စ့ၢ်ကီးန့ၣ် ယွၤပကစၢ်ဧၢ, သးကညီၤဒီးမၤစၢၤဘၣ်တက့ၢ်. ကွၢ်က့ၤသုကရူၢ်သုက့ ကီၢ်ခိၣ်ကီၢ်နၢ်ကိးဒံနီၢ်ဂၤဒဲး လၢပှၤလၢမၤသကိးတၢ်သုးဖိသံၣ်ဖိခဲလၢာ်ခဲဆ့ဒီးပထံလီၢ်ကီၢ်ပူၤ ထံဖိကီၢ်ဖိကိးဒံနီၢ်ဂၤဒဲးအဂီၢ်စ့ၢ်ကီးတက့ၢ်. ယွၤပကစၢ်ဧၢ, ကွၢ်က့ၤပ KPCSA ပကီၢ်ခိၣ်ကီၢ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကဝီၤနုာ်ကဝီၤဝဲၤကျိၤဝဲၤဒ်ခဲလၢာ် ပမုၢ်ထီၣ်ကလံၤထံးကဝီၤ, ဒီးခဲမုၢ်ဆ့ၣ်လီၤဆီဒၣ်တၢ်လၢ မုၢ်ဃုနံၤခဲကနံၣ် ပအိၣ်ဒီး ပမုၢ်ထီၣ်ကလံၤထံးသရၣ်သမါဝဲၤကျိၤ တၢ်အိၣ်ဖှိၣ်န့ၣ်လီၤ. တၢ်ခဲလၢာ်ခဲဆ့ကဘၣ်လီၤဘၣ်စး, တၢ်တဲသကိးတဲသကိး, တၢ်ခဲလၢာ်ခဲဆ့ကဘၣ်လီၤဘၣ်စးစ့ၢ်ကီးန့ၣ် မၤစၢၤဘၣ်တက့ၢ်. ယွၤပကစၢ်ဧၢ, ပှၤဆိၣ်က့ဆါဘီ ပှၤမၤတကဲအီၣ်တကဲကအိၣ်လၢပထံလီၢ်ကီၢ်ပူၤမ့ၢ်ဂ့ၤ, လၢပထံဆၢကီၢ်ဆၢမ့ၢ်ဂ့ၤ, လၢကီၢ်သၢဘ့ၣ်တဘ့ၣ် လၢပတၢ်အိၣ်ဖှိၣ်စ့ၢ်ကီးကအိၣ်ဒၣ်ဝဲန့ၣ်လီၤ. ယွၤကမၤစၢၤက့ၤအဝဲသ့ၣ်, ယွၤကမၤဘျါက့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. တဟါအံၤ တၢ်ကစီၣ်လၢပနၢ်ဟူအီၤ ကမ့ၢ်တၢ်ကစီၣ်လၢအမူဒီး ကဲထီၣ်တၢ်ဘျုးတၢ်ဆိၣ်လၢပဂီၢ် မၤစၢၤပှၤတက့ၢ်. ယွၤပကစၢ်ဧၢ, ပဃ့နၤတၢ်အဃိသတးဒီး ပဒိးန့ၢ်တၢ်တမ့ၢ်ဘၣ်, နမ့ၢ်ကွၢ်လၢပတၢ်ဂ့ၢ်တစိၤလၢပသး နကဆိၣ်ဂ့ၤပှၤန့ၣ်တညီဘၣ်. သးကညီၤ တြူာ်ကွံာ်ပျဲကွံာ်ပတၢ်အၢတၢ်သီတၢ်ဂံၢ်စၢ်ဘါစၢ်တၢ်တလၢတပှဲၤသ့ၣ်တဖၣ်ခဲလၢာ်, ဝံသးစူၤတူၢ်လိာ်ဒိကနၣ်တၢ်ထုကဖၣ် ပဃ့နၤဒီးပစံးဘျုးက့ၤနၤ ခီဖျိလၢယ့ၣ်ၡူးခရံာ်မ့ၢ်လီၤတၢ်အဲၣ်ပၢ်သးဘိစီဆှံယွၤလၢမူခိၣ်ပၢ်ကစၢ်ယွၤဧၢ, အၤမ့ၣ်. ဒိက နၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. အၤမ့ၣ်, အၤမ့ၣ်. တၢ်ဘျုး, တၢ်ဘျုးနီၤ သရၣ်နီၤ. အဝဲ တၢ်ဘျုးလီၤ. တၢ်စီၤဒိၣ်တၢ်ဘျုး, တၢ်ဘျုး, တၢ်ဘျုးကိးဂၤဒဲးလီၤ. ကဲသရၣ်မံၤ, နၤလၢဂ့ၤနီၤ, နကဘၣ်လဲၤဆီၣ်ကၠိဒံး. ဂၤလၢဂ့ၤ, ဂၤလၢဂ့ၤ. သရၣ်, အဝဲ, သရၣ်ခံဂၤန့ၣ်ဟးလီၤလံဧါ. ယကတဲပျးနၤတစဲးအိၣ်, ယကတဲပျးနၤ, အဝဲဆှၢညါတၢ်မၤဘူၣ်တဂၤတပီၢ်တဂၤတပီၢ်မး, နမ့ၢ်ဟဲလၢ Greensboro ဖဲယကဟ့ၣ်က့ၤနၤ, ဆှၢညါသရၣ်အီၣ်မံၤတပီၢ်, သရၣ်စံလၤတပီၢ်, အဟးလီၤယၤ, ခဲကနၢ်ဟူဝဲဒီး, အတဟးလီၤဒံးဘၣ်. တဟးဒံးဘၣ်. ဆှၢညါတဂၤတပီၢ်နီၤ သရၣ်, ဆှၢညါတဂၤတပီၢ်လီၤ, နမ့ၢ်ဟဲ, မုၢ်ဃုနၣ်ရံၣ်ခဲကယကဟ့ၣ်က့ၤနၤမး သရၣ်. မ့ၢ်, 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 မ့ၢ်. သရၣ် တၢ်ဘျုးဒိၣ်မး နသိၣ်လိလံာ်စီဆှံမုာ်မး, ကစၢ်ယွၤဆိၣ်ဂ့ၤနၤ, နၢ်ဟူဧါ. အၤမ့ၣ်, အၤမ့ၣ်, တၢ်ဘျုး. မၤဆံဆူၣ်သရၣ်, မၤဆံဆူၣ်လီၤ. တၢ်ဘျုးဒိၣ်မး, ထံၣ်ဘၣ်လီၤ, လၢမိၢ်ပၢ်ကနၣ်သရၣ်, မ့ၢ်, မ့ၢ်. နၤလၢဂ့ၤ, နၤလၢဂ့ၤ.